စံးဘျုးကစၢ်ယွၤဒိၣ်မး လၢပန့ၢ်ဘၣ်တၢ်ဆၢကတီၢ်တၢ်အခွဲး လၢပကသူၣ်ဘုပသးဆူကစၢ်ခီၣ်ထံးမဲာ်ညါ, ဘူၣ်ထီၣ်ဘါထီၣ်ကစၢ်ယွၤ, ရ့လိာ်ပသးဒီးပကစၢ်, ဒ်သိးအံၤအဃိဒီး တၢ်ဆိကတၢၢ်ပစံးဘျုးကစၢ်လီၤ. ပန့ၢ်ဘၣ်တၢ်အခွဲး ဒီးတနံၤညါအံၤပအိၣ်ဒီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, တနီၤလၢအိၣ်လၢတၢ်လီၢ်အယံၤ, တနီၤလၢအိၣ်လၢထံဂၤကီၢ်ဂၤ, တနီၤစ့ၢ်ကီးလၢထံဆၢကီၢ်ဆၢ, ဒီးတနီၤလၢသရိာ်စိမိၤအပူၤသ့ၣ်တဖၣ် ကစၢ်ယွၤပာ်ဖှိၣ်ပှၤ ဒီးကစၢ်ယွၤကတဲာ်ကတီၤန့ၢ်ပှၤတၢ်အခွဲးဒ်သိးအံၤ, စံးဘျုးစံးဖှိၣ်စံးထီၣ်ပတြၢၤယွၤအမံၤန့ၣ်လီၤ. တၢ်ဆိကတၢၢ်, တနံၤညါအံၤပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢတၢ်သးတဖျၢၣ်ဃီ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, တနီၤ အိၣ်ဝဲဒၣ်လၢထံဂၤကီၢ်ဂၤ လၢတၢ်လီၢ်အယံၤလီၤ. အဃိဒီး ပအဲၣ်ဒိးဆၢဂ့ၤဆၢဝါလၢအဆိကတၢၢ်, တၢ်ဆၢကတီၢ်ကမ့ၢ်ဝဲဒၣ်လၢ ဟါခီအဆၢကတီၢ် ဒီးတနီၤကမ့ၢ်ဝဲဒၣ်လၢမုၢ်နၤအဆၢကတီၢ်, အဃိဒီးပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤ ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ဒီပုၢ်ဝဲၢ်တနီၤ အိၣ်ဆိးတၢ်, တၢ်အိၣ်တၢ်ဆိးအလီၢ် ကမ့ၢ်ဒၣ်လၢ အိၣ်တၢ်ဆိးတၢ်ထံပကီၢ် အကပိာ်ကပၤ ဒီးအဘူးအတံၢ်သ့ၣ်တဖၣ် ကမ့ၢ်ဝဲဒၣ် ဂီၤခီအဆၢကတီၢ် ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ ပဝဲလၢပအိၣ်လၢသရိာ်စိမိၤအပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်တနီၤ တၢ်ဆၢကတီၢ်ကမ့ၢ်ဝဲဒၣ်လၢမုၢ်ဆါခီ လၢမုၢ်ထူၣ်မုၢ်ဃ့ၢ်အဆၢကတီၢ်လံ, အဃိဒီးပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါန့ၣ် လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ တိာ်ကျဲၤတၢ် ရဲၣ်ကျဲၤတၢ် သုးကျဲၤတၢ် တမံၤလၢ်လၢ်အပူၤန့ၣ် သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါဒိၣ်ဒိၣ်ကလဲာ် လၢခီဖျိသးလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပကဘါထုကဖၣ် ဒီးကွဲမုာ်ကစၢ်ယွၤ အးလီၤတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ဆူပကစၢ်သးဘိစုပူၤ လၢလၢပှဲၤပှဲၤန့ၣ်လီၤ. မ့မ့ၢ်နဲဒၣ်အံၤ, ခိးနသးလၢတၢ်ခဲလၢာ်အပူၤတက့ၢ်. ဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်မၤလၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. ဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. နမ့ၢ်ကစၢ်ထဲတဂၤ လၢအဟ့ၣ်ပှၤတၢ်မူထူယိာ်, ဟ့ၣ်ပှၤတၢ်အုၣ်က့ၤခီၣ်က့ၤ, နမ့ၢ်ကစၢ်ထဲတဂၤ လၢအဟ့ၣ်ပှၤတၢ်သူၣ်ခုသးခု သးတၢ်ဃူတၢ်ဖိးလၢပှဲၤသ့ဝဲဒၣ် အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, တၢ်အိၣ်မူတၢ်လဲၤခီဖျိ တၢ်အလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, ယွၤအစုထွဲမၤတၢ်လီၤလိၢ်လီၤလး, ယွၤအစုထွဲထီၣ်ထီဝဲလၢပဝဲကိးဂၤဒဲးအဂီၢ်, စံးဘျုးက့ၤကစၢ်, မ်ယွၤမံၤဘၣ်တၢ်စံးထီၣ်ပတြၢၤဘၣ်တၢ် ပာ်လၤပာ်ပီၣ်အစိၤစိၤဃၣ်ဃၣ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ သူၣ်ဘုသးဆူကစၢ်အခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်ဒီး, အဆိကတၢၢ်ပကွဲမုာ်ကစၢ်လီၤ. ကစၢ်ကအိၣ်ဆိးဒီးပှၤ စးထီၣ်လၢတၢ်ဘူၣ်သကိးဘါသကိးယွၤအခီၣ်ထံးတုၤလၢအဝံၤတစု ကလဲၤအသးလၢအဂ့ၤအဝါ ကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ်အီၤ, ဆိၣ်ဂ့ၤကစၢ်အဖိခွါလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒ်န့ၣ်အသိးတၢ်သကွံာ်ကညး, တၢ်လၢကဘၣ်တၢ်ဃ့ထီၣ်ကိးထီၣ်သ့ၣ်တဖၣ်စ့ၢ်ကီး ပၢ်ယွၤဧၢ, သးကညီၤဒီးတူၢ်လိာ်မးစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ, ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢကတီခိၣ်ရိၣ်မဲမၤသကိးတၢ် ဒီးပပုၢ်သ့ၣ်တဖၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ဃုာ်ဒီး line connection မ့ၣ်အူ တၢ်ဒ့တၢ်အူအပီးအလီသ့ၣ်တဖၣ်, ဃုာ်ဒီး ကစၢ်ဧၢ, ကယဲၢ်မ့ၢ်တၢ်တမံၤလၢ်လၢ်လၢဘၣ်တၢ်သူဆိးကါအီၤခဲလၢာ်, ပအးလီၤဆိလၢကစၢ်အစုပူၤ, ယွၤကဆိၣ်ဂ့ၤ, ဒီးယွၤကဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးနံၤနီၢ်ဂၤဒဲးအပူၤ, ဒီးဒုးနၢ်ပၢၢ်ပှၤနကလုၢ်ကထါတၢ်မ့ၢ်တၢ်တီ ရှဲရှဲလဲၣ်လဲၣ်လီၤတံၢ်လီၤဆဲး, လၢပကဟံးဃာ်ဂၢၢ်ကျၢၤ မူထွဲမၤထွဲလၢမုၢ်တနံၤအတၢ်အိၣ်မူအဂီၢ်စ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. တြူာ်ကွံာ်ညိကွံာ် ပှၤကပၤ ပတၢ်ဂံၢ်စၢ်ဘါစၢ် တၢ်တလၢပှဲၤ တူၢ်လိာ်တၢ်ကွံာ်ညါ တၢ်စံးဘျုးနၤ ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသး ထဲလၢခရံာ်မံၤဖိပဃ့ စံးဘျုးကစၢ် ကွဲမုာ်ကစၢ် ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. လၢတၢ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်ဒီး ပဝဲယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပကသးဝံၣ်သကိး ထါအသီ 487 န့ၣ်လီၤ. ထါအသီနီၣ်ဂံၢ် 487 ခိၣ်တီမ့ၢ်ဝဲဒၣ် ပကလဲၤဆူတၢ်အိၣ်ဖှိၣ်ဖးဒိၣ်လၢထါ, ပကလဲၤဆူတၢ်အိၣ်ဖှိၣ်ဖးဒိၣ်လၢထါ အိၣ်ဝဲဒၣ်ခံဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲး ဃုာ်ဒီးပသရၣ်သရၣ်မုၣ်သ့ၣ်တဖၣ် ပကတီခိၣ်ရိၣ်မဲ ဒီးပကစံးထီၣ်ပတြၢၤသကိးကစၢ်ယွၤ လၢတၢ်သးတဖျၢၣ်ဃီန့ၣ်တက့ၢ်. 487 ပကလဲၤဆူတၢ်အိၣ်ဖှိၣ်ဖးဒိၣ်လၢထါ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပပုၢ်ဒ့မုၣ်အဝါလၢအဆှၢပှၤလၢတၢ်ဒ့, ဒီးယွၤအပှၤဂီၢ်မုၢ်သ့ၣ်တဖၣ်, ဃုာ်ဒီးပသရၣ်သရၣ်မုၣ်လၢအတီခိၣ်ရိၣ်မဲ ပှၤလၢထါသးဝံၣ်အံၤန့ၣ်လီၤ. တၢ်ဘျုးဒိၣ်မးလီၤ. ကဖးဒိကနၣ်သကိးယွၤအကလုၢ်ကထါတၢ်မ့ၢ်တၢ်တီ တတီၤဒ် မုၢ်တဂီၤအံၤ တၢ်ကစီၣ်ကဟဲဝဲအသိးန့ၣ်လီၤ. ယွၤအကလုၢ်ကထါတၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ် 1 ယိၤဟၣ်, လံာ်ယိၤဟၣ်အဆၢဒိၣ် 1 အဆၢဖိ 12, ယိၤဟၣ်အဆၢဒိၣ် 1 အဆၢဖိ 12, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိလီၤ. ဟ့ၣ်ဝဲလၢစိကမီၤ ဒ်သိးအကကဲထီၣ်ယွၤအဖိလီၤ. မ့ၢ်ဝဲဒၣ်လံာ်ယိၤဟၣ် အဆၢဒိၣ် 1 အဆၢဖိ 12 န့ၣ်လီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပပုၢ် သရၣ်ယုၢ်ဒံစ့န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢပသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. ဒီးပဒီပုၢ်ဝဲၢ် ယွၤပှၤစီဆှံ ဒီးပခိၣ်နၢ်တနီၤ ဒုးကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်နၤလၢအဂ့ၤ, ကစၢ်ဒီးပဆၢဂ့ၤဆၢဝါဘၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤ ကိးဒံကိးနီၢ်ဂၤဒဲးလီၤ. တၢ်ဆိကတၢၢ် သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးတနၤ ပမံဘၣ်မုာ်မုာ်ခုၣ်ခုၣ်လီၤ. ပဖုးပၢၢ်ထီၣ်က့ၤလၢမုၢ်ဂီၤ ပစံးဘျုးဘၣ်ပၢ်ယွၤဒိၣ်နီၢ်မးလီၤ. လၢဒုးဖုးပၢၢ်ထီၣ်က့ၤပှၤလၢမုၢ်ဂီၤလီၤ. ပှၤတနီၤနီၤဒုးဒီး ပနၢ်ဟူဘၣ်တဘျီဘၣ်တဘျီ မံ ဒီးမံဖးထီဝဲစ့ၢ်ကီး. အဃိသတးဒီးစံးဘျုးဘၣ်ပၢ်ယွၤဒိၣ်နီၢ်မး လၢပၢ်ယွၤဒုးဖုးပၢၢ်ထီၣ်က့ၤပှၤလၢမုၢ်ဂီၤ, ဒီးပဒီပုၢ်ဝဲၢ်တနီၤဂီၢ်ဒုးဒီးကမ့ၢ်ဒီတနံၤညါ တၢ်လဲၤတၢ်က့ၤ စးထီၣ်လဲၤက့ၤဖံးမၤလံ လၢယွၤအဘျုးအဖှိၣ်ယွၤတၢ်ဆိၣ်ဂ့ၤ, ဒီးပဒီပုၢ်ဝဲၢ်တနီၤဒုးဒီး ဒီတနံၤညါ တၢ်လဲၤတၢ်က့ၤ တၢ်ဖံးတၢ်မၤ ပူၤဒုၣ်ပူၤဒါ နၢၤဒုၣ်နၢၤဒါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢပၢ်ယွၤထူထူတီၤတီၤလီၤ. အဃိသတးဒီး ပစံးဘျုးဘၣ်ပၢ်ယွၤလၢသးဒီဖျၢၣ်လီၤ. မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤ တၢ်ပာ်လၤပာ်ကပီၤစိၤဃၣ်တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒီးတကးဒံးဘၣ် စံးဘျုးဘၣ်ပကိးသရၣ်လီၤ. လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်ဂီၤဒီတနၣ်ရံၣ်အံၤ, ဒ်သိးဒီးယကစံးကတိၤဘၣ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်လိာ်သကိးပသး, ဟ့ၣ်ဂံၢ်ဟ့ၣ်ဘါလိာ်သကိးသးလၢယွၤကလုၢ်ကထါအဃိသတးဒီး စံးဘျုးဘၣ်ယကိးသရၣ်ဒိၣ်နီၢ်မးလီၤ. မ်ပှၤလၢဟဲလၢယွၤမံၤန့ၣ် မ်ဘၣ်တၢ်ဆိၣ်ဂ့ၤကိးဒံကိးနီၢ်ဂၤဒဲးန့ၣ်တက့ၢ်. လၢမုၢ်ဂီၤဒီတနၣ်ရံၣ်အံၤ, ယဃုထၢဝဲဒၣ်လံာ်စီဆှံတတီၤလီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 1 အဆၢဖိ 12 လီၤ. ဒ်ပကိးသရၣ်ဖးဖျါထီၣ်တ့ၢ်လံမုၢ်ကၢအသိးလီၤ. ပာ်ဖျါထီၣ်န့ၢ်ပှၤလၢ ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤ, ဒ်သိးအကကဲထီၣ်ယွၤအဖိလီၤ. အဃိသတးဒီးလၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တမ့ၢ်ယွၤအဖိလီၤ. တမ့ၢ်ယွၤအဖိ ပဝဲနၤယၤ ပဝဲကိးဒံကိးနီၢ်ဂၤဒဲး ပအိၣ်ဒီးပယွၤ ပကစၢ် လၢအအဲၣ်ပှၤဒိၣ်နီၢ်မးတဂၤလီၤ. တဘျီအခါပမ့ၢ်ပှၤတၢ်ဒဲးဘးဖိ ဒီးပလူၤပသးပမၤပတၢ် ပအိၣ်မူလီၤထွံလီၤယွၤလၢဟီၣ်ခိၣ်အတၢ်မုာ်တၢ်ပၠီၣ်အပူၤ, ဘၣ်ဆၣ်ပၢ်ယွၤအိၣ်လၢလီၤထီထီ အဝဲကွၢ်လီၤပှၤဒီးအသးတမုာ်ဘၣ်. အဃိသတးဒီးဟ့ၣ်လီၤပှၤလၢအဖိခွါသးဘိထဲတဂၤ, ဒီးအဖိခွါသးဘိဟဲလီၤလၢဟီၣ်ခိၣ်ချၢဒီး ပှ့ၤက့ၤပှၤလၢအသွံၣ်စီဆှံလီၤ. ဒီးပှ့ၤပှၤလၢအသွံၣ်စီဆှံဝံၤဒီးပကထံၣ်ဘၣ် လၢပအိၣ်ဘၣ်လၢတၢ်လီၢ်လၢအထီ ပာ်က့ၤပှၤဒ်ဖိအလီၢ်, မ့ၢ်ကစၢ်တဂၤလၢအဲၣ်ပှၤ လီၤထူလီၤယိာ် ဒီးအဲၣ်ပှၤတခီတၢၢ်တဂၤလီၤ. အဃိသတးဒီး လံာ်စီဆှံတတီၤစ့ၢ်ကီးပာ်ဖျါထီၣ်န့ၢ်ပှၤလီၤ. ပမ့ၢ်တူၢ်လိာ်အီၤ ဒီးပမ့ၢ်နာ်အီၤန့ၣ် ပကကဲထီၣ်အဖိလီၤ. အဃိသတးဒီးလၢတၢ်ဂ့ၢ်လၢအမ့ၢ်ပမ့ၢ်ယွၤအဖိန့ၣ် ပကမၤလိသကိးတၢ်ဂ့ၢ်ခံဘီသၢဘီဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် ယွၤတအဲၣ်ဒိးလၢပကတုၤဆူတၢ်ဟးဂူာ်ဟးဂီၤဘၣ်. ယွၤတအဲၣ်ဒိးလၢပကတုၤဆူတၢ်ဟးဂူာ်ဟးဂီၤဘၣ်. ပကထံၣ်ဘၣ်လၢ လံာ်ယၡါယၤအဆၢဒိၣ် 43 အဆၢဖိ 2 ပူၤန့ၣ် ပကထံၣ်ဘၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် အတၢ်လဲၤခီဖျိ, ဒီးလၢလံာ်ယၡါယၤအဆၢဒိၣ် 43 အဆၢဖိ 2 န့ၣ် စံးဘၣ်ပှၤ, တုၤနခီဂာ်ထံ, ဒီးယကအိၣ်ဒီးနၤ, တုၤနခီဂာ်ထံမိၢ်ပှၢ်, ဒီးထံတလုၢ်ဘၢဘၣ်နၤဘၣ်. တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၣ်အူလာ်တကိၢ်ဃံးကိၢ်ဃီၤဘၣ်နၤဘၣ်. ပကထံၣ်ဘၣ် လံာ်စီဆှံတတီၤအံၤအဖီခိၣ် ပှၤအံၣ်စရ့လးဖိသ့ၣ်တဖၣ် တၢ်လဲၤခီဖျိလီၤ. ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ် နးဒိၣ်မးလီၤ. မ့မ့ၢ်လၢပဝဲသ့ၣ်တဖၣ်စ့ၢ်ကီး ပကတူၢ်ဘၣ်ဒ်လဲၣ်ဒ်လဲၣ်န့ၣ် ပသ့ၣ်ညါလီၤ. ပဖးဘၣ် ဒီးပမၤလိန့ၢ်ဘၣ် ပှၤအံၣ်စရ့လးဖိသ့ၣ်တဖၣ်လၢမဲာ်ညါပီၣ်လဲၣ်ဂီၤ လၢလီၢ်ခံ ဒုၣ်ဒါသ့ၣ်တဖၣ်လူၤအီၤ ဒ်သိးဒီး ကက့ၤမၢကဲကုၢ်အီၤဧါ, မ့တမ့ၢ်ဘၣ်ဒီး ကမၤသံအီၤဧါ, တလီၤတံၢ်ဘၣ်. ဘၣ်ဆၣ် ယွၤကလုၢ်ကထါပာ်ဖျါထီၣ်န့ၢ်ပှၤလၢလၢပှဲၤပှဲၤလီၤ. တုၤပခီဂာ်ထံဒီး ထံတလုၢ်ဘၢဘၣ်ပှၤဘၣ်. ထံမ့ၢ်အိၣ်နီၤ ပီၣ်လဲၣ်မ့ၢ်အိၣ်နီၤလၢပမဲာ်ညါဘၣ်ဆၣ်က့န့ၣ် ဒ်ယွၤကလုၢ်ကထါစံးဝဲအသိးလီၤ. တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. လၢဟီၣ်ခိၣ်ဖိအမဲာ် တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢကစၢ်ယွၤအမဲာ်ညါန့ၣ် တမ့ၢ်တၢ်နီတမံၤဘၣ်. ကစၢ်ယွၤမၤတၢ်သ့ခဲလၢာ်လီၤ. ဒီးပကထံၣ်ဘၣ် ပီၣ်လဲၣ်ဂီၤအဝဲသ့ၣ်တဖၣ်လဲၤခီဖျိဝဲန့ၣ် ဒီးတဆီဘၣ်တဆီဒီး တုၤလၢစီၤမိၤၡ့သံဝဲ, ဒီးစီၤမိၤၡ့သံဝံၤအလီၢ်ခံဒီး စီၤယိၤၡူဖီၣ်ထီၣ်တၢ်ဖံးတၢ်မၤကဘၣ်ဆှၢကဒီးအပှၤဂီၢ်မုၢ်လီၤ. ဆူကီၢ်ကနၤဧၣ် ဒီးပထံၣ်ဘၣ်စ့ၢ်ကီးလၢယွၤအိၣ်ဒီးအဝဲသ့ၣ်, ယွၤဆှၢအဝဲသ့ၣ်လီၤ. သ့ၣ်ညါဘၣ်လၢပှၤအံၣ်စရ့လးဖိသ့ၣ်တဖၣ်အဝဲသ့ၣ် ခီဂာ်ထံအခါ ယွၤအိၣ်ဒီးအီၤ, ထံတလုၢ်ဘၢဘၣ်အီၤဘၣ်. ဒ်န့ၣ်အသိး ပဝဲလၢပအိၣ်မူလၢမုၢ်မဆါတနံၤအံၤ ပစိၤပဆၢကတီၢ်ခဲအံၤစ့ၢ်ကီး ပဘၣ်လဲၤခီဖျိစ့ၢ်ကီးတၢ် ဂၤမံၤဂၤမျိုး ပကထံၣ်ဘၣ်စ့ၢ်ကီး ပကနၢ်ဟူဘၣ်စ့ၢ်ကီး တၢ်အါမံၤအါမျိုးလီၤ. ဘၣ်ဆၣ်တုၤလၢမုၢ်မဆါတနံၤအံၤ ပၢ်ယွၤအိၣ်ဒီးပှၤ, ပၢ်ယွၤဆှၢပှၤ, အဃိသတးဒီး ပလဲၤခီဖျိဘၣ် ပှဲၤဒီးယွၤတၢ်ဆိၣ်ဂ့ၤထီဘိတဘိယူၢ်ဃီလီၤ. ဒ်လံာ်ဝံယၡါယၤအဆၢဒိၣ် 43 ဆၢဖိ 2 ပာ်ဖျါန့ၢ်ပှၤအသိးလီၤ. ဒီးပကထံၣ်ဘၣ်ကဒီးဖဲလံာ်မးသဲအဆၢဒိၣ် 14 အဆၢဖိ 23, 21 အပူၤန့ၣ် စီၤပ့းတရူး ဒီးကစၢ်ခရံာ် လၢပီၣ်လဲၣ်မဲာ်ဖံးခိၣ်လီၤ. စီၤပ့းတရူးကွၢ်စိဝဲဒၣ်ကစၢ်ခရံာ် ဒီးဆိကမိၣ်ဝဲလၢတၢ်တဃၣ် ဒီးပျံၤတၢ်ဖုးတၢ်လီၤ. ဖဲန့ၣ် ယ့ၣ်ၡူးကတိၤဆၢတၢ်ဒီးအီၤဒီးတဲအီၤ, မ့ၢ်ယၤလီၤ. ပျံၤတၢ်တဂ့ၤ. အဃိသတးဒီး စီၤပ့းတရူးသ့ၣ်ညါဝဲဒၣ်လၢမ့ၢ်ကစၢ်ခရံာ်အဃိသတးဒီး အဝဲခးလီၤဆူကဘီပူၤလၢပီၣ်လဲၣ်အမဲာ်ဖံးခိၣ်, ဒီးကွၢ်တၢ်လိၤလိၤဆူကစၢ်ခရံာ်အအိၣ်ဒီးလဲၤဝဲလီၤ. ဘၣ်ဆၣ်ပကထံၣ်ဘၣ် အဝဲန့ၣ် ကွၢ်တၢ်လိၤလိၤဆူကစၢ်ခရံာ်အအိၣ်ဝံၤဒီး ကွၢ်ဃီၤတၢ်ဆူအကပၤ, ဒီးထံၣ်ဝဲဒၣ် ကလံၤမုၢ်လပီသ့ၣ်တဖၣ် တလုၢ်ထီၣ်အသးဒီးအဝဲန့ၣ် သူၣ်ဒ့ဝံသးဒ့ဂီၤ ပျံၤတၢ်ဖုးတၢ်ကဒီး သတးဒီးလီၤဘျၢကွံာ်ဝဲလီၤ. ဘၣ်ဆၣ် သ့ၣ်ညါဘၣ်စ့ၢ်ကီးဒ်ပတၢ်နီၤဖးတၢတဘီစံးဘၣ်ပှၤအသိးလီၤ. ယွၤတအဲၣ်ဒိးလၢပကဟးဂူာ်ဟးဂီၤဘၣ်. အဃိသတးဒီးကစၢ်ခရံာ်တဘျီဃီလီၤ. အဝဲန့ၣ် မၤစၢၤအုၣ်က့ၤခီၣ်က့ၤစီၤပ့းတရူးလီၤ. အဃိသတးဒီး ပကထံၣ်ဘၣ် လၢထီဘိတဘိယူၢ်ဃီန့ၣ် ကစၢ်ခရံာ် ကစၢ်ယွၤတအဲၣ်ဒိးလၢပကဟးဂူာ်ဟးဂီၤဘၣ်. ဒီးလီၤဆီဒၣ်တၢ်ယအဲၣ်ဒိးအုၣ်သးလီၤ. မဟါတနံၤဂီၤခီ ယပၢၢ်ထီၣ်လၢဂီၤဒီးယဘါထုကဖၣ်လီၤ. ပၢ်ယွၤဧၢ, ဟ့ၣ်ယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးမဟါတနံၤဂီၤခီပသ့ၣ်ညါဘၣ်လီၤ. ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤတၢ်ဒိးတ့ဒိးဖျီ, အဃိသတးဒီး ကဘၣ်ဟဲသးဝံၣ်တၢ်, အဃိသတးဒီးဟ့ၣ်ယၤကလုၢ်ဖိလၢအဆှံ ဘျီတခီၣ်န့ၣ် ယဲယမ့ၢ်သးဝံၣ်တၢ်န့ၣ် ယထုကလုၢ်, အဃိသတးဒီးယဘါထုကဖၣ်အသိး, ဒီးတၢ်ဆၢကတီၢ်ဘၣ်ဒီးပဟဲလီၤယၤ, ဒီးပုၢ်ဒ့ခွါကိးမ့ၢ် ပုၢ်ဒ့မုၣ်ဖီနဲၣ်, ပဟဲလီၤပှံၤအီၣ်ကိးယၤလၢ ပကိးသရၣ်စၢ်ဂ့ၤဒၢးမဲာ်ညါဖဲန့ၣ်, ဒီးဖဲန့ၣ်တၢ်လီၤမး တၢ်ကလီၤအိၣ်တစဲး, ဒီးကျဲစ့ၢ်ကီးကွံာ်တစဲး, ဒီးပခးလီၤပှံၤအီၣ်ကိးယၤ, ကိးမ့ၢ်ခးလီၤပှံၤအီၣ်ကိးယၤဒီးလၢတၢ်တစိမိၤပူၤ, ယဲ ယခးလီၤစ့ၢ်ကီး ဒီးပပာ်တီၢ်ဖီနဲၣ် ယပုၢ်ဒ့မုၣ်နဲၣ်ဖိလၢကါပူၤတဂၤလီၤ. ဒီးယသးပ့ၤနီၣ်ပ့ၤဃာ်ကါအသီ, ဒီးယသးပ့ၤနီၣ်စ့ၢ်ကီးထုးဃာ် handbrake, ဒီးယခးလီၤမၤကရှဲယခီကီၢ် ယ YouTube ပျဲတၢ် ယဟံးဝံၤနၤအံၤ, မၤကရှဲဂီၤခီန့ၣ် ယဲယအါတက့ၢ်န့ၣ် ယနါဒ့ခံဖြံဖြါတၢ်ဖြံဖြါ, ဒီးယလဲၤလၢတၢ်ကပၤ, ဒီးယဟံးဝံၤနၤအံၤ ယထူၣ်ဖျဲးတၢ်ဝံၤဒီး ယကွၢ်လီၤလၢယလီၢ်ခံ, ယကါခိၣ်လဲၤလီၤရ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 ီၤလၢအ့ၣ်အ့ၣ် လီၤပျံၤလီၤဖုး, အိၣ်ယလူၤဃ့ၢ်ယလူၤပိာ်က့ၤကါခိၣ်ခံ, ဒီးလၢအယံၤတဂၤန့ၣ် မဲာ်ညါန့ၣ် စီၤသီသ့ၣ်တဖၣ်န့ၣ် သးကဟဲလီၤခးစိ, ဒီးအဝဲသ့ၣ်တဖၣ်တၢ်ဆိၣ်ဂ့ၤလီၤ, ဘၣ်လၢအပှၤတဂၤန့ၣ် ဟ့ၣ်ဒုးအီၤစိဆၢကတီၢ်ဒီး အဝဲသ့ၣ်တဖၣ်ဆၢထၢၣ်အိၣ်ဃိကိးဂၤဒဲး, ပဆိကမိၣ်ဝဲလၢပှၤမီကါလီၤမး အမၤမၤန့ၣ် ပှၤမီကါအိၣ်လၢတၢ်ဖီလာ် ဒီးယလူၤဃ့ၢ်အိးထီၣ်တဂၤ, ဒီးလၢအယံၤတဂၤန့ၣ် ကါအတဂၤန့ၣ် အိးထီၣ်က့ၤဒီးသးတပၤ ပလဲၤတုၤလၢတၢ်ကပၤလီၤဖးယံၤညါ ယဘၣ်လူၤတစဲးဖိညါ, ဒီးတဂၤပိာ်အသးဒီး အန့ၣ် မံတၢ်တဲာ်, ဒီးက့ၤပ့ၤဝံၤအသး, တၢခံသၢဘီဒီး ယယူၢ်ထီၣ်တဂၤ ယထီၣ်လၢကါဖီခိၣ်ချုး, လိၣ်ဒၣ်တစဲးဖိလီၤ လၢတၢ်ကပၤတၢ်တရံး, ဘၣ်စံးဘျုးလၢယကါတထိၣ်အခိၣ်လၢကၠီၤသီကျါအိၣ်ဧါ, ထိၣ်အခိၣ်လၢဆၣ်စံယိကပၤ, အဃိသတးဒီး တမ့ၢ်ဆိကမိၣ်န့ၣ် မ့ၢ်တၢ်လီၤပျံၤလီၤဖုးလီၤ. ဘၣ်သးက့န့ၣ် ယသ့ၣ်ညါ, ယတသူၣ်ပျံၤသးဖုး, ယသးတကနီၣ်နီတစဲးဘၣ်. မ့ၢ်ဂ့ၢ်ဒ်လဲၣ်, ဂီၤခီ ကိၣ်မ့ၢ်က့ၤထီၣ်တုၤလၢ ကိၣ်မ့ၢ်က့ၤထီၣ်တုၤလၢကါဖီခိၣ် တဲကူၣ်ရွှ့ၣ်, သးဆိကမိၣ်လၢနလဲၤ နမီကါနဟးနသးပ့ၤနီၣ်သးဟီဒီး, ယတဲဘၣ်မ့ၢ် ယကါကစၢ်လဲၤလီၤ. ဘၣ်ဝဲတဲယၤ, မီကနဘါယွၤ တဲဘါယွၤဝံၤလံ, တၢ်ဆိၣ်ဂ့ၤလီၤ လိၣ်ဒၣ်တစဲးဖိလီၤ. ပှၤကညီဒုးကတဘၣ်တၢ်နီတမံၤဘၣ်. ဘၣ်ဆၣ်က့န့ၣ် ကါဒုးထိၣ်အခိၣ်လၢတၢ်ကပၤသိးဒီး ကါဒုးကဘၣ်ဒိဖးဒိၣ်ညါ, တၢ်လီၤလၢအရှ့ဒီး တစဲးတမှဲဒုးကလၢာ်ဖးရၤညါ, ဘၣ်ဆၣ်က့န့ၣ်နီၤ ယွၤတအဲၣ်ဒိးလၢပကဟးဂူာ်ဟးဂီၤ လၢပတၢ်အိၣ်မူပူၤ, အဃိသတးဒီး ထီဘိတဘိယူၢ်ဃီန့ၣ် ယွၤအိၣ်ဒီးပှၤ, ယွၤအၢၣ်လီၤတၢ်ဒီးပှၤ ထီဘိတဘိယူၢ်ဃီ လၢကဆိၣ်ဂ့ၤပှၤ, အဃိသတးဒီးပကထံၣ်ဘၣ်ကဒီး ဖဲလံာ်ဒၤနံးယ့လးအဆၢဒိၣ် 3 အဆၢဖိ 1 တုၤလၢ 30 အပူၤန့ၣ် ပထံၣ်ဘၣ်ပှၤဒီတံၤဒီသကိးသၢဂၤလီၤ. စီၤၡၤဒြး, စီၤမ့ၡး, စီၤအဘ့းဒၤနကိၣ်, အဝဲသ့ၣ်တဖၣ်ဘၣ်လဲၤခီဖျိဝဲဒၣ် စီၤပၤ အတၢ်တ့ထီၣ်တၢ်ဂီၤထူ, ဒီးအဝဲသ့ၣ်တဖၣ်ကဘၣ်ဘူၣ်ထီၣ်ဘါထီၣ်လီၤ. ဘၣ်ဆၣ်အဝဲသ့ၣ်တဖၣ် တကနၣ်ပှၤဟီၣ်ခိၣ်ဖိအတၢ်ကတိၤဘၣ်, ကနၣ်ဒၣ်ထဲယွၤတဂၤဧိၤ, ဒီးအဲၣ်ယွၤပျံၤယွၤ, မူမၤလၤကပီၤယွၤလၢအတၢ်အိၣ်မူပူၤထီဘိတဘိယူၢ်ဃီအဃိသတးဒီး, တၢ်ဆၢကတီၢ်ဘၣ်လၢကဘၣ်နုာ်လီၤဆူမ့ၣ်အူပူၤ ဘၣ်ဆၣ် တၢ်ဂ့ၢ်ကီတအိၣ်တၢ်နီတမံၤဘၣ်. မ့ၢ်ဂ့ၢ်ဒ်လဲၣ်, ကစၢ်ယွၤန့ၣ်တအဲၣ်ဒိးလၢပတုၤလၢတၢ်ဟးဂူာ်ဟးဂီၤဘၣ်. ဒီးမ့ၢ်ဂ့ၢ်ဒ်လဲၣ် ပဝဲလၢအမ့ၢ်ဖိသ့ၣ်တဖၣ်စ့ၢ်ကီး, ပကဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ယွၤပျံၤယွၤနီၢ်နီၢ်မးဒီး တၢ်လဲၤခီဖျိဒ်သိးအံၤန့ၣ် ပလဲၤခီဖျိကန့ၢ်လီၤ. အဃိသတးဒီးလၢမုၢ်ဂီၤဒီးတနၣ်ရံၣ်အံၤ တၢ်နီၤဖးတၢတဘီလၢစံးဘၣ်ပှၤ, ယွၤတအဲၣ်ဒိး ယွၤတအဲၣ်ဒိးလၢပကတုၤဆူတၢ်ဟးဂူာ်ဟးဂီၤဘၣ်လီၤ. တၢ်ဂ့ၢ်ခံဘီတဘီ လၢကဒုးသ့ၣ်နီၣ်ထီၣ်ပှၤန့ၣ်, ယွၤအဲၣ်ဒိးလၢပကမူဒံးတၢ်ဘၣ်အသး, ယွၤအဲၣ်ဒိးလၢပကမူဒံးတၢ်ဘၣ်အသး ပအိၣ်မူဒ်ယွၤတၢ်ဘၣ်သးခီဖျိ, ပကဘၣ်အိၣ်မူဒ်ယွၤတၢ်ဘၣ်သးခီဖျိ တၢ်အိၣ်မူတီတီလိၤလိၤ စီစီဆှံဆှံ, တၢ်အိၣ်မူတိၢ်န့ၢ်ဖံးဃာ်ယွၤအတၢ်မၤလိာ်, ထီဘိတဘိယူၢ်ဃီန့ၣ် ပကဘၣ်အိၣ်မူရ့ဒီးအီၤ, အဝဲန့ၣ်မ့ၢ်တၢ်လၢအဘၣ်ပာ်ယွၤအသးလီၤ. တၢ်ရ့လိာ်သးဒီးယွၤန့ၣ် မ့ၢ်ဝဲဒၣ်ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် တၢ်ကါဒိၣ်ဒိၣ်မးတမံၤ လၢပကဘၣ်အိၣ်မူတိၢ်န့ၢ်ဖံးဃာ် အိၣ်မူရ့ဒီးယွၤ, တၢ်ရ့လိာ်ပသးဒီးယွၤန့ၣ်, တၢ်ရ့လိာ်ပသးဒီးယွၤခီဖျိလၢတၢ်ထုကဖၣ်န့ၣ် မ့ၢ်စုကဝဲၤဖးဒိၣ်တမံၤ လၢပကတြီဆၢမၤနၢၤကွံာ် တၢ်အၢတၢ်သီလၢကဟဲဘၣ်ပှၤလီၤ. တၢ်ဖးယွၤကလုၢ်ကထါစ့ၢ်ကီး ဒ်န့ၣ်အသိးလီၤ. ပမ့ၢ်ဖးယွၤကလုၢ်ကထါဒီး ပကနၢ်ဟူဘၣ်ယွၤတၢ်ကတိၤတၢ်ဒီးပှၤ, ဒီးယွၤကမၤမုာ်ထီၣ်က့ၤပသူၣ်ပသး, ယွၤကနဲၣ်ပကျဲလၢပတၢ်အိၣ်မူခါဆူမဲာ်ညါ, ယွၤကသိၣ်လိပှၤ, ဒ်သိးဒီးပတၢ်အိၣ်မူခါဆူမဲာ်ညါ ပကမ့ၢ်ပှၤလၢအကူၣ်ဘၣ်ကူၣ်သ့, တၢ်သ့ၣ်ညါယွၤ, အဲၣ်ယွၤပျံၤယွၤ, ကဒုးကူၣ်သ့ပှၤလၢပတၢ်အိၣ်မူပူၤ, ယွၤကဟ့ၣ်ပှၤတၢ်သူၣ်ခု, တၢ်သူၣ်မံသးမုာ်, တၢ်ဆိၣ်ဂ့ၤအါမးန့ၣ်လီၤ. ပမ့ၢ်အိၣ်မူဒ်တၢ်ဘၣ်ယွၤအသးအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဆိၣ်ဝါလီၤ. လၢလံာ်အံၤၡၤယၤ အဆၢဒိၣ် 17 အဆၢဖိ 7, 8 ပူၤစ့ၢ်ကီး တၢ်ဖျါထီၣ်န့ၢ်ပှၤလီၤ. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သ့ၣ်သူၣ်လီၤအသးလၢထံနံၤ, လၢအစဲးလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီးတထံၣ်ဘၣ်ဝဲဘၣ်. အလၢ်တလီၤ, အလၢ်အိၣ်သံကစဲၣ်, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤညွံးဘၣ်ဝဲဘၣ်. ဒီးသးထီၣ်တၤသၣ်န့ၣ် တတုၤဘၣ်ဝဲဘၣ်. ပမ့မ့ၢ်ပှၤသ့ၣ်တဖၣ်, ပမ့ၢ်ယွၤအဖိ, ပမ့ၢ်ဒိကနၣ်ယွၤကလုၢ်, ပမ့ၢ်အိၣ်မူဒ်တၢ်ဘၣ်ယွၤအသးန့ၣ်, တၢ်ကီတၢ်ခဲ, တၢ်ဘၣ်ကွၢ်ဆၢၣ်မဲာ်, တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်, ပလဲၤခီဖျိကန့ၢ် ပလဲၤခီဖျိကသ့လီၤ. ဒ်လံာ်စီဆှံတတီၤအံၤပာ်ဖျါထီၣ်ဝဲအသိးလီၤ. ထီဘိတဘိယူၢ်ဃီန့ၣ် အလၢ်တလီၤညွံးဘၣ်, တၤသၣ်စ့ၢ်ကီးကသးထီၣ်ဒၣ်ဝဲထီဘိတဘိယူၢ်ဃီလီၤ. အဃိသတးဒီး လၢ လံာ်စီဆှံ တီတတီၤဒုဒီးကမ့ၢ်ဝဲဒၣ် လံာ် 1 ပ့းတရူး ဆၢဒိၣ် 1 အဆၢဖိ 15, 16 လီၤ. စံးဘၣ်ပှၤ, မ့မ့ၢ်ဒ်ပှၤလၢအကိးန့ၢ်သု မ့ၢ်အစီဆှံအသိးန့ၣ်, ကဲထီၣ်သုဝဲစ့ၢ်ကီးလၢအစီဆှံ လၢသုတၢ်ဖံးတၢ်မၤကိးမံၤဒဲးအပူၤတက့ၢ်. အဂ့ၢ်ဒ်အံၤ, တၢ်ကွဲးအသး ကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤစီဆှံလီၤ. ပမ့ၢ်ကွၢ်က့ၤလံာ်စီဆှံတတီၤအံၤ, ယွၤလၢပဘါအီၤတဂၤမ့ၢ် ယွၤလၢအစီဝဲဆှံဝဲလီၤ. ပာ်ဖျါထီၣ်န့ၢ်ပှၤလၢပှဲၤပှဲၤလီၤ. အဃိသတးဒီး ပမ့ၢ်အိၣ်မူဒ်တၢ်ဘၣ်အသး, ပမ့ၢ်လဲၤဒ်တၢ်ဘၣ်အသးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်ဂုာ်ကျဲးစၢး ကဲထီၣ်ပှၤစီဆှံလီၤ. စီဆှံတတီၤအံၤဖီခိၣ် စီၤပ့းတရူး ဒုးသ့ၣ်နီၣ်ထီၣ်က့ၤ ပှၤဂီၢ်မုၢ်သ့ၣ်တဖၣ် လၢကဘၣ်အိၣ်မူတီတီလိၤလိၤ စီစီဆှံဆှံ ဒ်ပၢ်ယွၤအသိးန့ၣ်လီၤ. ဒ်သိးပကအိၣ်မူ ကအိၣ်ဒီးတၢ်စီတၢ်ဆှံ ပကဘၣ်မ့ၢ်ပှၤသ့ၣ်တဖၣ်လၢအပျံၤယွၤပာ်ဒိၣ်ယွၤ, လၢလံာ်စီဆှံပူၤ ပကထံၣ်ဘၣ်ကဒီး စီၤယိၤသးအတၢ်အိၣ်မူလီၤ. မ့ၢ်ပှၤတဂၤလၢပျံၤယွၤ ပာ်ကဲယွၤ, အဃိသတးဒီးတၢ်လ့ပစီလၢအကစၢ်မုၢ် ဟဲဘၣ်အီၤန့ၣ် အဝဲတကဒံကဒါဘၣ်. အဝဲအိၣ်မူတီတီလိၤလိၤ ဂီၤဂီၤကျၢၤကျၢၤ, အဝဲတပျံၤပှၤကညီဘၣ်, ပျံၤဒၣ်ထဲယွၤတဂၤဧိၤလီၤ. မ့မ့ၢ်တဘျီတခီၣ်န့ၣ် ပဝဲလၢပတၢ်အိၣ်မူပူၤန့ၣ် ဖျါလၢပပျံၤပှၤကညီဒိၣ်န့ၢ်ဒံးယွၤလီၤ. ဒီးပမ့ၢ်ပျံၤပှၤကညီဒိၣ်န့ၢ်ဒံးယွၤဒီး တဘျီတခီၣ် ပကတုၤဆူတၢ်ဟးဂူာ်ဟးဂီၤန့ၣ်သ့ဝဲ. အဃိသတးဒီးပကထံၣ်ဘၣ်က့ၤစီၤယိၤသးအတၢ်အိၣ်မူ, အဝဲန့ၣ် ပျံၤယွၤဒိၣ်န့ၢ်ဒံးပှၤကညီအဃိသတးဒီး တၢ်လ့တၢ်ပစီမ့ၢ်ဟဲဒ်လဲၣ်ဒ်လဲၣ်, တၢ်ဘၣ်ကွၢ်ဆၢၣ်မဲာ်မ့ၢ်အိၣ်ထီၣ်အသးဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် အဝဲမ့ၢ်ပှၤလၢ အိၣ်မူဒ်တၢ်ဘၣ်ယွၤအသးအသိးအဃိသတးဒီး လၢခံကတၢၢ်န့ၣ် ပကထံၣ်ဘၣ်လၢအဝဲမ့ၢ်ပှၤလၢအမၤနၢၤတၢ်လီၤ. အဃိသတးဒီးပဝဲလၢအမ့ၢ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ် လီၤဆီဒၣ်တၢ်ယနီၢ်ကစၢ်ဒၣ်ယဲလီၤ. ယကဘၣ်ဂုာ်ကျဲးစၢး ဒိၣ်ထီၣ်ဆူၣ်ထီၣ် အိၣ်မူ မူမၤ ဒ်ယွၤတၢ်ဘၣ်အသးအသိးန့ၣ် လၢယနီၢ်ကစၢ်ဒၣ်ယဲစ့ၢ်ကီး ယကဘၣ်ဂုာ်ကျဲးစၢးအါထီၣ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်က့ၤစ့ၢ်ကီးယသး ဒီးဒုးသ့ၣ်နီၣ်ထီၣ်စ့ၢ်ကီးပဝဲကိးဒံကိးနီၢ်ဂၤဒဲးန့ၣ်လီၤ. ဒီးလၢခံကတၢၢ်တဘီလီၤ. ပကဘၣ်နီၣ်ဟ့ၣ် ပတၢ်သးခုဆူပှၤဂၤ, ဒ်ပမ့ၢ်ယွၤအဖိအသိး, ပကဘၣ်နီၣ်ဟ့ၣ် ပတၢ်သးခုဆူပှၤဂၤလီၤ. တဘျီတခီၣ်လၢပတၢ်အိၣ်မူပူၤ, တဘၣ်တဲလၢပကနီၣ်ဟ့ၣ်ပတၢ်သးခုဆူပှၤဂၤတဂ့ၤ. ပနီၢ်ကစၢ်ဒၣ်ဝဲတဂၤမးန့ၣ် ဖးနးညါနီၤ, ယတဲလီၤဒၣ်ယကစၢ်ယသးလီၤ. တဘျီတခီၣ်န့ၣ် ပအိၣ်မူ ပသူၣ်တမံ ပသးတမံလီၤပသး, ဒီးပအိၣ်မူလီၤဆူၣ်လီၤစဲ ဒ်သိးဒၣ်ပှၤလၢအတထံၣ်သ့ၣ်ညါ ပှၤလၢအတကဲထီၣ်ပတၢ်အိၣ်မူတဘျီတခီၣ်န့ၣ် ဒ်သိးလၢပဘါယွၤလၢအသံဝဲ တဘျီတခီၣ်ပတၢ်အိၣ်မူမၤသးဒ်န့ၣ်, အဃိသတးဒီး လၢပမ့ၢ်ယွၤအဖိ, ပမ့မ့ၢ်ယွၤအဖိတံၢ်နီၢ်န့ၣ် ပကဘၣ်ဟ့ၣ်ခီဟ့ၣ်နီၤပတၢ်သးခုဆူပှၤဂၤလီၤ. ပှၤကိးဂၤဒဲးန့ၣ်လိၣ်ဘၣ်တၢ်သူၣ်ခုသးခုလီၤ. ပှၤကိးဂၤဒဲးန့ၣ်လိၣ်ဘၣ်တၢ်သူၣ်ခုသးမုာ်လၢပကဟ့ၣ်ဆၢအီၤလီၤ. တၢ်သူၣ်အုးသးအုးန့ၣ် မတၤတဂၤမး တသူၣ်ဘၣ်သးလီဘၣ်, ဒီးလၢတၢ်ကစီၣ်စ့ၢ်ကီး ပဆၢနၢ်ဟူဒၣ်ထဲတၢ်ကစီၣ်လၢအမုာ်လီၤ. ဘၣ်ဆၣ်မုၢ်မဆါတနံၤအံၤ ပမ့ၢ်ကွၢ်တၢ်ကစီၣ်န့ၣ် အါဒၣ်တက့ၢ်ထဲလၢတၢ်မၤတမုာ်ပသးလီၤ. တၢ်သံတၢ်ပှၢ်, တၢ်အ့ၣ်လိာ်ဆိးက့, တၢ်လီၤမုၢ်လီၤဖး ပနၢ်ဟူဘၣ်အါမးလီၤ. ထဲလၢတၢ်ကမၤလီၤပှံာ်ပသးလီၤ. အဃိသတးဒီး ပမ့ၢ်အိးထီၣ်ကွၢ်တဘျီဘၣ်တဘျီန့ၣ် ပတံၤသရၣ်ဒိၣ် ပဝဲၢ်သရၣ်ဒိၣ်တဲဝဲလီၤ. ပတကွၢ်လၢဟီၣ်ခိၣ်တၢ်ကစီၣ်ဘၣ်, ပကအိးထီၣ်ကွၢ်ဒၣ်ယွၤကလုၢ်ကထါ, မ့မ့ၢ်လၢယွၤကလုၢ်ကထါ ဒုးထီဘိတဘိယူၢ်ဃီန့ၣ် မ့ၢ်တၢ်လၢအဒုးသူၣ်ခုသးမုာ်ပှၤ, မ့ၢ်တၢ်လၢအဟ့ၣ်ပှၤတၢ်အုၣ်ကီၤလၢလၢပှဲၤပှဲၤလီၤ. ပကထံၣ်ဘၣ်လၢ လံာ်အံၤၡါယၤအဆၢဒိၣ် 40 အဆၢဖိ 10 စ့ၢ်ကီး ကစၢ်ယွၤအၢၣ်လီၤတၢ်ဒီးအပှၤဂီၢ်မုၢ်ပှၤအံၣ်စရ့လးလၢညါ, ဒီးခဲအံၤစ့ၢ်ကီးအၢၣ်လီၤတၢ်ဒီးပှၤလီၤ. မ့ၢ်ဝဲတီဝဲလီၤ. ပာ်ဖျါထီၣ်န့ၢ်ပှၤဒ်လဲၣ်လဲၣ်န့ၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနၤလံ, ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ, မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. အဃိသတးဒီး ကစၢ်ယွၤအိၣ်ဒီးပှၤ, ကစၢ်ယွၤလဲၤဃုက့ၤဃုာ်တၢ်ဒီးပှၤ အိၣ်လၢပကပၤထီဘိတဘိယူၢ်ဃီ, အဃိသတးတလိၣ်ပျံၤတၢ်ဖုးတၢ်ဘၣ်. ထီဘိတဘိယူၢ်ဃီ ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ပကဟ့ၣ်ထီၣ်ပတၢ်သးခုဆူပှၤဂၤအအိၣ်လီၤ. ပမ့ၢ်ကွၢ်က့ၤ သရၣ်ယူဒၤသၣ်အတၢ်အိၣ်မူ အိၣ်လၢပှၤထံပှၤကီၢ်, လၢတခီထံတခီကီၢ်, အဝဲဒိးန့ၢ်ဘၣ်တၢ်သူၣ်ခုတၢ်သူၣ်မံသးမုာ် ယွၤမ့ၢ်အတီ လၢအတၢ်အိၣ်မူပူၤ လီၤတံၢ်လီၤဆဲးအဃိသတးဒီး အဝဲခါထီၣ်အခီၣ် ဒီးလဲၤဆူဟီၣ်ခိၣ်ဒီဘ့ၣ်လီၤ. လီၤဆီဒၣ်တၢ် လၢပဝဲကီၢ်ပယီၤဖိသ့ၣ်တဖၣ်အဂီၢ် အဝဲဟဲ ဒီးတူၢ်ဖှီၣ်တူၢ်ယာ်အသး, တူၢ်ဘၣ်တၢ်နးတၢ်ဖှီၣ်အါမးလီၤ. ဘၣ်ဆၣ် အဝဲတကအုကစွါဘၣ်, အဝဲန့ၣ် ပာ်ဖျါထီၣ်ဝဲဒၣ် ယွၤအဖိတံၢ်နီၢ်တဂၤလၢအတၢ်အိၣ်မူပူၤ, ဒီးကဲထီၣ်စ့ၢ်ကီးဒိၣ်ထီၣ်ထီဒိကွၢ်လိ အဃိသတးဒီး တုၤလၢဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်သးခုကစီၣ် အဃိသတးဒီး ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ် ပဝဲလၢအမ့ၢ်ယွၤဖိသ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်လံ တၢ်သးခုကစီၣ် လီၤတံၢ်လီၤဆဲးလံအဃိသတးဒီး ပကဟ့ၣ်ခီဟ့ၣ်နီၤ အါထီၣ်က့ၤဆူ ပှၤလၢတထံၣ်သ့ၣ်ညါဒံးခရံာ်သ့ၣ်တဖၣ်အအိၣ်လီၤ. မုၢ်ကၢၢ်လံာ်ထါသးဝံၣ် လၢပသးဝံၣ်အမုၢ်ကၢၢ် 487, 487 စ့ၢ်ကီး 21 ဆၢန့ၣ် ပာ်ဖျါထီၣ်န့ၢ်ပှၤလီၤ. ပှၤလၢတနာ်တၢ်အကျါ ပကဖဲးကစၢ်ခုၣ်, ပကဖှံလီၤပကစၢ်ကလုၢ်ကထါ, ပကမၤတၢ်တုၤကစၢ်မၤလိာ်ကလူးတဖၣ် ကူးဘုဒီးပကလဲၤဆူတၢ်အိၣ်ဖှိၣ်ဖးဒိၣ်လၢထါ. အဃိသတးဒီးလၢမုၢ်တနံၤ ဒ်သိးဒီးပကလဲၤဘၣ်သကိးဆူတၢ်အိၣ်ဖှိၣ်ဖးဒိၣ်လၢထါအဂီၢ်န့ၣ် ဖဲလၢတၢ်ဆၢကတီၢ်အိၣ်ဒံးဒီးပှၤအဆၢကတီၢ်န့ၣ် ပကဘၣ်ဂုာ်ကျဲးစၢး, ဒီးဒ်မုၢ်ကၢၢ်ပတၢ်ဂ့ၢ်ဖိစံးဘၣ်ပှၤအသိးလီၤ. ပမ့ၢ်ယွၤအဖိသတးဒီးတၢတဘီန့ၣ် ပယွၤလၢပဘါတဂၤန့ၣ် တအဲၣ်ဒိးလၢပကတုၤဆူတၢ်ဟးဂူာ်ဟးဂီၤဘၣ်. ခံဘီတဘီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူဒံးတၢ်ဘၣ်အသး, ဒီးသၢဘီတဘီန့ၣ် ပကဟ့ၣ်ပတၢ်သးခုကစီၣ်ဆူပှၤလၢပဃၢၤန့ၣ် လၢမ့ၢ်ဝဲဒၣ်မုၢ်ဂီၤဒီးတနၣ်ရံၣ်အံၤ တၢ်ဒုးသ့ၣ်နီၣ်ထီၣ်လိာ်သကိးသး, ဒီးမ့ၢ်စ့ၢ်ကီးတၢ်ဒုးသ့ၣ်နီၣ်လီၤစ့ၢ်ကီးယသးလီၤ. အဃိသတးဒီး တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဂီၤဒီးမ့ၢ်ဒၣ်တၢ်ဆံးတၢ်စှၤလီၤ. တဲအီၤဒုးတလၢတပှဲၤဘၣ်, ဘၣ်ဆၣ်က့န့ၣ် မုၢ်လၢ်ဒီးပနာ်လၢ ယွၤသးစီဆှံကမၤလၢမၤပှဲၤက့ၤန့ၢ် ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးလၢပသးပူၤဒ်ပလိၣ်ဘၣ် ပဆၢမိၣ်န့ၢ်သးလီအသိးန့ၣ် ယွၤကမၤလၢမၤပှဲၤန့ၢ်က့ၤ မ့ၢ်တၢ်ဆၢဂ့ၤဒီးစံးဘျုး မ်ပှၤလၢ ဟဲလၢယွၤအမံၤ မ်ဘၣ်တၢ်ဆိၣ်ဂ့ၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ်လီၤ. အခဲအံၤ ပကနၢ်ဟူဘၣ် တၢ်သးဝံၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. ပစံးဘျုးဘၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ် လၢအဝဲသ့ၣ်အသးစၢ်ဒ်အမုၢ်နံၤန့ၣ် စံးထီၣ်ပတြၢၤမၤလၤကပီၤကစၢ်ယွၤ ဒီးသးဝံၣ် တၢ်သးဝံၣ်လၢအမုာ်ဝဲအဃိဒီးတၢ်ဘျုးဒိၣ်မးလီၤ. အခဲအံၤဒုးပကလဲၤလၢတၢ်အထုကဖၣ်အဆၢကတီၢ်, ဒီးတနံၤညါအံၤ ပှၤလၢကဘၣ်ထုကဖၣ်တၢ်, ဒီးပဃ့ကညးဘၣ်လၢပှၤသူၣ်ဘီၣ်သးစၢ်အကျါ ပသရၣ်မုၣ်လၢၢ်ခူမူ အဝဲဒၣ်ကဘၣ်ထုကဖၣ်, ဒီးပကသ့ၣ်နီၣ်ဘၣ် လီၤလီၤဆီဆီပှၤလၢအချုးန့ၢ်နံၣ်အိၣ်စဲးဖျဲးဆၢက့ၤ, ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ် လၢတနံၤညါအံၤန့ၣ်ဒီး ပဝဲၢ်မုၣ်သရၣ်မုၣ် ပသရၣ်ဒိၣ် မၤသးဘိလၢအမ့ၢ်ပဝဲၢ်မုၣ်သရၣ်မုၣ်သးမံထူ တနံၤညါအံၤ ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ, အဃိဒီးပသးခုဒိၣ်မး, ဒီးပဆၢဂ့ၤဆၢဝါဘၣ်ပသရၣ်မုၣ် လၢနံၣ်အိၣ်ဖျဲၣ်ဆၢက့ၤ ဒ်သိးအံၤ ချုးန့ၢ်ဘၣ်ဒံးအဝီတဖၣ်အဝီ, အဝီတဖၣ်အဝီ, ကပှဲၤဒီးတၢ်သူၣ်ခုသးခု, ကပှဲၤဒီးတၢ်သူၣ်မံသးမုာ်, ဒီးတကးဒံးဘၣ် တၢ်အိၣ်မူ တၢ်တိာ် တၢ်ပညိၣ်တၢ်မုၢ်လၢ်ပှၤစိသ့ၣ်တဖၣ် ယွၤကဆိၣ်ဂ့ၤဆိၣ်ဝါ ဒီးကဒုးလၢထီၣ်ပှဲၤထီၣ်ဘၣ်န့ၢ်ပသရၣ်မုၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဃုာ်ဒီး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ အဂုၤအဂၤသ့ၣ်တဖၣ် ကအိၣ်ဒံးအါဂၤဒံး, ဘၣ်ဆၣ်ပတသ့ၣ်ညါဘၣ်အမံၤအသၣ်လၢပကပာ်ဖျါထီၣ်ဘၣ်, ဒီးပှၤလၢအချုးန့ၢ်တၢ်တ့တၢ်ဖျီအနံၣ်တၢ်စံးဘျုးနံၣ်သးခုသ့ၣ်တဖၣ်စ့ၢ်ကီး ကအိၣ်ဝဲအါဒူၣ်စ့ၢ်ကီးန့ၣ်လီၤ. ခဲကလၢတၢ်ထုကဖၣ်ဒီး သရၣ်မုၣ်ကသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. တနွံညါအံၤဒုးမ့ၢ်ဝဲဒၣ် ဖုသၣ်ပၠူၣ်မုၢ်နံၤန့ၣ်လီၤ. ဒီးပသ့ၣ်ညါဘၣ်လၢပခရံာ်တၢ်အိၣ်ဖှိၣ်တနီၤ ပခွ့ဆၢအိၣ်ဒီးတၢ်ရဲၣ်တၢ်ကျဲၤ ပျဲလီၤဆှၢလီၤ သရၣ်သရၣ်မုၣ်သ့ၣ်တဖၣ်, အဃိသတးန့ၣ်ဒီး သရၣ်သရၣ်မုၣ်သ့ၣ်တဖၣ် အတၢ်လဲၤတၢ်က့ၤ တၢ်ခဲလၢာ်ခဲဆ့အဂီၢ် ပကသ့ၣ်နီၣ်ဘၣ်, ဒီးတကးဒံးဘၣ် ပကသ့ၣ်နီၣ်ဘၣ်စ့ၢ်ကီးဒံး ပဖိဆံးသ့ၣ်တဖၣ် အဝဲသ့ၣ်တနံၤညါအံၤအိၣ်ဒီးတၢ်မၤလိ မၤဒီးကစၢ်အကလုၢ်ကထါ ဃုာ်ဒီးတၢ်သုးကျဲၤကၠီ တၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးပအိၣ်စ့ၢ်ကီးဒီး ဖိလၢအမ့ၢ်စၢၤထွဲသီသ့ၣ်တဖၣ် လၢအဝဲသ့ၣ် သုးကျဲၤကၠီတၢ်ဒ့တၢ်အူသ့ၣ်တဖၣ် လၢကစံးထီၣ်ပတြၢၤမၤလၤကပီၤကစၢ်ယွၤအဂီၢ်, ဒီးတကးဒံးဘၣ်ဟါခီပအိၣ်စ့ၢ်ကီးဒီး ပမိၢ် ပဒီပုၢ်ဝဲၢ် ပိာ်မုၣ်ကရၢသ့ၣ်တဖၣ် အဝဲသ့ၣ်အတၢ်ဘူၣ်သကိးဘါသကိးယွၤလၢဟါခီ 4 နၣ်ရံၣ်, အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ် ဒီးဒိးအးလီၤဆိလၢကစၢ်အစုပူၤ, ဒီးပှၤဘၣ်ဆူးဘၣ်ဆါ, ပှၤဘၣ်ကီဘၣ်ခဲ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်လီၤမိၢ်လီၤမၢ် တၢ်ဘၣ်မိၢ်ဘၣ်မးသ့ၣ်တဖၣ်, လီၤဆီဒၣ်တၢ် ပသ့ၣ်ညါဘၣ်လၢပမိၢ်ဒိၣ်နီၢ်အဲၣ်မူ လၢကစၢ်ကိးက့ၤအီၤလံအဃိဒီး သ့ၣ်နီၣ်ဘၣ် ဒူၣ်ဖိထၢဖိ လၢအိၣ်လီၤတဲာ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တၢ်လီၤဖျဲးလီၤဟိသ့ၣ်တဖၣ် ယွၤလၢအမူဝဲတဂၤ ဒုးလၢထီၣ်ပှဲၤထီၣ်န့ၢ် ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဒီးတၢ်အဂုၤအဂၤသ့ၣ်တဖၣ် ပသရၣ်မုၣ်လၢကဘါထုကဖၣ်တၢ်သ့ၣ်ညါ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဒ်ကစၢ်သးမုၣ်စီဆှံ ထိးဘၣ်ပသရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤလၢတၢ်သးတဖျၢၣ်ဃီ ပကလဲၤသကိးလၢတၢ်ထုကဖၣ်န့ၣ်လီၤ. အဆိ ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပပုၢ်ဒ့မုၣ်သရၣ်မုၣ်လၢခိၣ်မူ အဝဲဒၣ်ဃ့ဘါထုကဖၣ်တၢ်, တၢ်ထုကဖၣ်ဝံၤ ပဆီၣ်ထွဲလၢကစၢ်ခရံာ်တၢ်ထုကဖၣ်, သးဝံၣ်မၤကတၢၢ်က့ၤလၢဆူနၤပသးခုကလ့ထီၣ်မဲာ်, မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်, ဒီးပကဆၢဂ့ၤဆၢဝါလိာ်သကိးပသးလၢကစၢ်ယွၤဟ့ၣ်ပှၤမုၢ်နံၤအသီကဒီးတနံၤ လၢ Happy New Day တၢ်သးဝံၣ်န့ၣ်ဒီး ပဃ့ကညးဆိပာ်လၢသးစၢ်သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲဒီးဆၢဂ့ၤဆၢဝါက့ၤယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤ ဃ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်ယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးန့ၣ်လီၤ. နဆိၣ်ဂ့ၤပှၤ လၢပသးသမူအတၢ်လဲၤကျဲအပူၤန့ၣ်, နအိၣ်ဒီးပှၤ, နအံးထွဲကွၢ်ထွဲပှၤ, နပာ်ထီၣ်နမဲာ်လၢပလိၤ, ပလဲၤဘၣ်က့ၤဘၣ်, ပအီၣ်ဘၣ်အီဘၣ်, ပကူဘၣ်သိးဘၣ်, ပှဲၤဒီးကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါအဃိ, ပသးခုဒီးပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ. အဘူးကတၢၢ်မ့ၢ်နာ်က့ၤဒီတနၤညါ, နဖုၣ်မံပှၤ, ပမ့ၢ်ဘၣ်မုာ်မုာ်ခုၣ်ခုၣ်, ပပၢၢ်ထီၣ်လၢဂီၤ, ပဒိးန့ၢ်ဘၣ်ကဒီးဝဲဒၣ်မုၢ်နံၤဃံလၤအသီတနံၤအဃိတၢ်ဘျုးလီၤ. ဒ်န့ၣ်အသိး နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤဝဲဒၣ် လၢပကဘူၣ်ထီၣ်ဘါထီၣ်ဘၣ်နၤ လၢပကရ့လိာ်မုာ်လိာ်ဘၣ်ပသးဒီးနၤ လၢဂၢၢ်ထၢၣ်သၢအတၢ်ဘူၣ်တၢ်ဘါ ဒ်အံၤအဃိန့ၣ် ပသးခုဒီးပစံးဘျုးဘၣ်က့ၤ နဘျုးနဖှိၣ်ဒိၣ်မးန့ၣ်လီၤ. ပဃ့တ့ၢ်နၤ နမၤတီနကလုၢ်နအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ တၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးဝဲဒၣ်အဃိ သးခုဒီးစံးဘျုးဘၣ်က့ၤ နဘျုးနဖှိၣ်ဒိၣ်မးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မး မ်နမံၤကဘၣ်တၢ်စံးထီၣ်ပတြၢၤ ဒီးကဘၣ်တၢ်ပာ်လၤကပီၤအီၤဆူၣ်ဆူၣ်ဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, မုၢ်ဂီၤကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ယဲ လၢယွၤပှၤဂီၢ်မုၢ်ခၢၣ်စး ယကဘၣ်ဃ့သကွံာ်ကညးတၢ်လၢကစၢ်အအိၣ်လီၤ. ပၢ်ဧၢ, ယမ့ၢ်ဖိဂံၢ်စၢ်ဘါစၢ် လၢကစၢ်ယွၤခီၣ်ထံးမဲာ်ညါ ယမၤကမၣ်ဘၣ်ကစၢ်ကအိၣ်ဝဲ အဃိန့ၣ်ဒီးကစၢ်ယွၤဧၢ, နကပျၢ်ကွံာ်ဘၣ် ယတၢ်ဂံၢ်စၢ်ဘါစၢ် ယတၢ်သရူးကမၣ် ယတၢ်ဒဲးဒိၣ်တၢ်ဒဲးဘးလၢအိၣ်တြီဃာ် တၢ်ဆိၣ်ဂ့ၤဆိၣ်ဝါကျဲ ဒီးပှၤကိးဒံနီၢ်ဂၤဒဲး တၢ်သရူးကမၣ် တၢ်ဒဲးဒိၣ်တၢ်ဒဲးဘးန့ၣ်တက့ၢ်. ပၢ်ယွၤဧၢ, လၢမုၢ်ဂီၤကတီၢ်နၣ်ရံၣ်အံၤ ကစၢ်အဖိမုၣ်ဖိခွါ သရၣ်သမါသ့ၣ်တဖၣ်လၢဆှၢပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒီးဂီၤဒီးကတီၢ်နၣ်ရံၣ်အံၤ ပနၢ်ဟူဘၣ်စ့ၢ်ကီးကစၢ်ယွၤအကလုၢ်ကထါလၢအသီၣ်ထီၣ်သ့ၣ်တဖၣ်အံၤစ့ၢ်ကီး, ကစၢ်ဧၢ, ကစၢ်ကလုၢ်ကထါလၢအသီၣ်ထီၣ်လၢဂီၤကတီၢ်နၣ်ရံၣ်အံၤ ကမူလၢပသးကံၢ်ပူၤ, ဒီးပကမ့ၢ်ဖိသ့ၣ်တဖၣ်လၢဒိၣ်န့ၢ်မူထွဲမၤထွဲအီၤအဂီၢ်, ပၢ်ဧၢ, ပလိၣ်ဘၣ်စ့ၢ်ကီး ကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤစ့ၢ်ကီးကစၢ်အဖိခွါ လၢဟ့ၣ်ခီဟ့ၣ်နီၤပှၤ ဒုးနၢ်ဟူပှၤလၢကစၢ်ယွၤကလုၢ်ကထါ, ကစၢ်ယွၤကဆိၣ်ဂ့ၤအီၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ကစၢ်ယွၤကပၢဆှၢစ့ၢ်ကီးအီၤ လၢတၢ်လဲၤထီၣ်က့ၤလီၤအပူၤစ့ၢ်ကီး, ကစၢ်ယွၤကအံးထွဲကွၢ်ထွဲအီၤ, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်န့ၣ်အသိး ဒ်မ့ၢ်ခွါလိာ်ဘိတဂၤအသိး, ကစၢ်ယွၤကဒုးပူၤဖျဲးအီၤဒီးမုၣ်ကီၤလံၢ်တၢ်လ့ပစီ, တၢ်ကွဲးန့ၢ်လၢနကလုာ်ကလုာ်, တၢ်တူၢ်တၢ်မုၢ်လၢ်ခဲလၢာ်ခဲဆ့ ကစၢ်ယွၤကမၤလၢပှဲၤန့ၢ်အီၤ, ဃုာ်ဒီးဟံၣ်ဖိဃီဖိ, ဃုာ်ဒီးဒီပုၢ်ဒီဝဲၢ်မိၢ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး, ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲသရၣ်ဟ့ၣ်သါနီၢ်ကစၢ်ဒၣ်ဝဲလီၤ. လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်မ့ၢ်တၢ်အိၣ်ဖှိၣ် သးစၢ်တၢ်အိၣ်ဖှိၣ်သရၣ်တဂၤအသိးန့ၣ်ဒီး, မ့ၢ်ပှၤတဂၤလၢဂုာ်ကျဲးစၢး, ဒီးဟ့ၣ်လီၤသးသပှၢ်ကတၢၢ်န့ၣ်လီၤ. လၢတၢ်ကၠီသကိး သူၣ်ဘီၣ်သးစၢ်တၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဆှၢနဲၣ်ကျဲအီၤ, လၢတၢ်သိၣ်လိနဲၣ်လိထူကလုာ်ယွၤကထါပူၤမ့ၢ်ဂ့ၤ, အဝဲမ့ၢ် ကစၢ်ဖိခွါတဂၤလၢဂုာ်ကျဲးစၢး ဒီးဟ့ၣ်လီၤတ့ၢ်လံအသးနီၢ်နီၢ်အသိးန့ၣ်ဒီး ပၢ်ယွၤဧၢ, နကဆိၣ်ဂ့ၤဒံးအီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး နကကတိၤကသွံဒံးတၢ်ဒီးအီၤ, ဒီးတၢ်ဘၣ်ထွဲလိာ်သးဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်ဘၣ်ထွဲလၢအဂ့ၤ, ကဟဲဆူၣ်ထီၣ်န့ၢ်အီၤတၢ်သူၣ်ခုသးခု, တၢ်သူၣ်မံသးမုာ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး နအဲၣ်အီၤ ဒီးနဟ့ၣ်န့ၢ်သးအီၤဖိမုၣ်ဖိခွါဖိခံဂၤ, ဃုာ်ဒီးမၤသးဘိ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကမၤဘၣ်ဒံးတၢ်သးခုကစီၣ်အတၢ်ဖံးတၢ်မၤ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဃုာ်ဒီးအပှၤဟံၣ်ဖိ, ဃုာ်ဒီးမိၢ်ပၢ်ခံခီယာ်ဘးအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပပုၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, ကစၢ်ယွၤကဆိၣ်ဂ့ၤအီၤ ဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဃံလၤဝဲဒၣ်လၢနီၢ်ခိနီၢ်သးအသိး, ဒ်ပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် ပကွၢ်အီၤဃံလၤအသိးန့ၣ် မုၣ်ကီၤလံၢ်စ့ၢ်ကီးကွၢ်အီၤကဂ့ၤလီၤ. အဃိန့ၣ်ဒီးပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤ ပဝဲသ့ၣ်တဖၣ်လၢတၢ်အိၣ်မူပူၤ ကစၢ်ယွၤကဒုးပူၤဖျဲးအီၤဒီး မုၣ်ကီၤလံၢ်တၢ်လ့ပစီ တၢ်ကွဲးန့ၢ်လွဲန့ၢ်ကလုာ်ကလုာ် လၢပၢၤတၢ်ခဲလၢာ်အဖီခိၣ်န့ၣ် ကပၢၤသး ကသ့မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်လုၢ်ပာ်ပှ့ၤလိာ်သး ဒ်န့ၣ်အသိး က ကစၢ်ယွၤကဆိၣ်ဂ့ၤဒံးဝဲသ့ၣ်တဖၣ်, ကမ့ၢ်ဖိမုၣ်ဖိခွါသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်လၢပာ်ကစၢ်ယွၤလၢနီၣ်ဂံၢ်တၢ, အဲၣ်နၤပျံၤနၤပာ်ဒိၣ်နၤလၢတၢ်အိၣ်မူပူၤ, ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသူၣ်ဘီၣ်သးစၢ်တနီၤလၢတၢ်ဖံးလိမၤဒိးအပူၤ, ကစၢ်ယွၤကဆိၣ်ဂ့ၤအီၤ, လၢတၢ်ဖံးလိမၤဒိးအပူၤ အဝဲသ့ၣ်ကအိၣ်ကျဲးစၢး, ဒီးကဟံးန့ၢ်တၢ်အဂ့ၤကတၢၢ်, ကအိၣ်ဒီးတၢ်သးစံးဆၢလၢတၢ်ဖံးလိမၤဒိးအပူၤ, ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ် ဒီးမုၢ်တနံၤန့ၣ် ကဲထီၣ်ပှၤက့ၤပှၤခိၣ်ပှၤနၢ်လုၢ်ဒိၣ်ပှ့ၤဒိၣ်, ဒီးကဆှၢဘၣ်ဒံးယွၤအပှၤဂီၢ်မုၢ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်အိၣ်ဆၢဂ့ၤဆၢဝါဘၣ်စ့ၢ်ကီး ပသူၣ်ဘီၣ်သးစၢ်လၢ ဟးဖံးဟးမၤတၢ်လၢပှၤထံပှၤကီၢ်ဒီး ဟးထီၣ်လၢပှၤထံပှၤကီၢ်ဒီး ဟးဖံးလိမၤဒိးတၢ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤကဆိၣ်ဂ့ၤက့ၤ ပသူၣ်ဘီၣ်သးစၢ်လၢဟးဖံးဟးမၤတၢ်လၢပှၤထံပှၤကီၢ်ဒီး ဖံးလိမၤဒိးတၢ်လၢပှၤထံပှၤကီၢ်သ့ၣ်တဖၣ်, ပၢ်ယွၤကဆိၣ်ဂ့ၤဆိၣ်ဝါအီၤ, ပၢ်ယွၤကဒုးပူၤဖျဲးဒီးတၢ်လ့ပစီတၢ်ကွဲးနဲၣ်လၢနုာ်ကလုာ်ကလုာ်, တၢ်ဘၣ်ထွဲလိာ်သးဒီးပှၤမၤသကိးတၢ်ဖိမ့ၢ်ဂ့ၤ, တၢ်ဘၣ်ထွဲလိာ်သးဒီးတံၤသကိးမ့ၢ်ဂ့ၤ, ကမ့ၢ်တၢ်ဘၣ်ထွဲလၢအဂ့ၤဝဲ, ကဲစိာ်ထီၣ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသူၣ်ဘီၣ်သးစၢ်တနီၤလၢအိၣ်ဒံးဝဲဒၣ်လၢ တၢ်ခံးကျါသ့ၣ်တဖၣ်အိၣ်စ့ၢ်ကီးဝဲ, ပၢ်ယွၤဧၢ, နကဘိၣ်ဘံထီၣ်က့ၤအီၤလၢနသးမုၢ်စီဆှံဒီးကမ့ၢ်က့ၤပှၤသ့ၣ်တဖၣ်လၢသ့ၣ်ညါနၤ, ဒီးဟဲက့ၤဆူနခီၣ်ထံးမဲာ်ညါလၢအဆိအချ့, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဟီၣ်ဒီးကတီၢ်နၣ်ရံၣ်အံၤ ပသးအိၣ်ဃ့သုသ့ၣ်ညါစ့ၢ်ကီးတၢ် လၢပှၤလၢအချုးန့ၢ်ဝဲဒၣ်အနံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်န့ၣ်လီၤ. လၢပှၤလၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ကျါလီၤလီၤဆီဆီ ပနီၢ်သရၣ်မုၣ်သးမံထူနီၢ်ကစၢ်ဒၣ်ဝဲ တနံၤညါအံၤ အဝဲချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤ အဃိသတးန့ၣ်ဒီးပၢ်ဧၢ, ပသးအိၣ်ဆၢဂ့ၤဆၢဝါဘၣ်အီၤ, ပသ့ၣ်ညါဘၣ်လၢမ့ၢ်မိၢ်တဂၤလၢ လုၢ်ဒိၣ်ပှ့ၤဒိၣ်, အဝဲမ့ၢ်မိၢ်တဂၤလၢအိၣ်ကစုဒုဖိတၢ်ကတိၤဖိ မ့ၢ်စှၤဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်မိၢ်တဂၤလၢမၤလၢပှဲၤအမူဒါလၢပှဲၤလီၤလၢ ဖိဝါအဖီခိၣ်မ့ၢ်ဂ့ၤ, လၢဟံၣ်ဖိဃီအပူၤမ့ၢ်ဂ့ၤ, ဒ်န့ၣ်အသိးလၢတၢ်သးခုကစီၣ်အပူၤမ့ၢ်ဂ့ၤ, မၤဝဲဒၣ်အဂ့ၤကတၢၢ်အဃိ ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒ်နတၢ်မၤစၢၤ လၢနဆိၣ်ဂ့ၤတ့ၢ်လံအီၤ နံၣ်လၢအပူၤကွံာ်သ့ၣ်တဖၣ် လဲၤခီဖျိဘၣ်ဝဲဒၣ်ပှဲၤဒီးတၢ်ဂံၢ်တၢ်ဘါအသိးန့ၣ်, နံၣ်လၢအကဟဲလၢအဝဲကဘၣ်လဲၤခီဖျိဒံးဝဲသ့ၣ်တဖၣ်န့ၣ်, ပဆၢဂ့ၤဆၢဝါအီၤလၢ အဝဲကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါအလၢအပှဲၤ, ကသူၣ်ဖှံသးညီဘၣ်ဝဲဒၣ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ယွၤအဲၣ်အီၤဒီး ကစၢ်ယွၤဟ့ၣ်န့ၢ်သါအီၤ ဖိမုၣ်ဖိခွါဖိခံဂၤစ့ၢ်ကီး ပၢ်ယွၤကဆိၣ်ဂ့ၤဒံးအီၤ လၢတၢ်ဒိၣ်ထီၣ်တနံၤဒီးတနံၤအပူၤ ကစၢ်ယွၤကဆိၣ်ဂ့ၤဆိၣ်ဝါပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲတၢ်ဖိသရၣ်နီၢ်ကစၢ်ဒၣ်ဝဲလီၤ. မ့ၢ်ပပၢ်တဂၤလၢ အဲၣ်နၤပျံၤနၤပာ်ဒိၣ်နၤ, ဒ်န့ၣ်အသိးမ့ၢ်စ့ၢ်ကီးပၢ်တဂၤလၢပာ်စီဆှံထီၣ်အသးနီၢ်နီၢ်လီၤ. အဃိန့ၣ်ဒီးပၢ်ဧၢ, လၢနတၢ်သးခုကစီၣ်တၢ်ဖံးတၢ်မၤ တၢ်ဘၣ်ထွဲလိာ်သးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်, တၢ်ဘၣ်ထွဲလိာ်သးဒီးပှၤလၢခိၣ်ဃၢၤသ့ၣ်တဖၣ် ကမ့ၢ်တၢ်ဘၣ်ထွဲလၢအဂ့ၤ ဒ်န့ၣ်အသိးလၢတၢ်အိၣ်ဖှိၣ်အပူၤ ကစၢ်ယွၤဧၢ, ဝဲနီၢ်ကစၢ်ဒၣ်ဝဲကအိၣ်စ့ၢ်ကီးဒီးတၢ်တူၢ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်တူၢ်တၢ်ရဲၣ်တၢ်ကျဲၤသ့ၣ်တဖၣ် ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်အီၤ ပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့လၢနီၢ်ခိနီၢ်သး လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဃုာ်ဒီးဟံၣ်ဖိဃီဖိ ဃုာ်ဒီးမိၢ်ပၢ်ခံခီယာ်ဘါ ဒီပုၢ်ဒီဝဲၢ်ခံခီယာ်ဘါအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ်ကအိၣ်စ့ၢ်ကီးဝဲဒၣ် ပၢ်ယွၤဧၢ, ကဆိၣ်ဂ့ၤဒံး ကစၢ်ဖိမုၣ်ဖိခွါလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ကိးဒံနီၢ်ဂၤဒဲးလၢတနံၤညါအံၤ ပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကသူၣ်ဖှံသးညီဘၣ်ဝဲဒၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၤသးခုသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ကစၢ်ယွၤဆှၢခီဖျိတ့ၢ်လံအီၤအသိးန့ၣ် ကစၢ်ယွၤကဆှၢကဒီးဒံးအီၤလၢတၢ်သမူအတၢ်လဲၤအပူၤ တၢ်ဖံးတၢ်မၤအပူၤ ကစၢ်ယွၤဧၢ, အဝဲသ့ၣ်တဖၣ်ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သး ဒီးကချုးန့ၢ်ဘၣ်ကဒီးဒံးဝဲဒၣ် မ့ၢ်စံးဘျုးနံၤသးခုအဂီၢ်ပၢ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပနၢ်ဟူဘၣ်လၢ ပညါတဂၤ ကစၢ်ယွၤကိးက့ၤအီၤ, ကစၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤ ဖိမုၣ်ဖိခွါ ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် ကိးဒံနီၢ်ဂၤဒဲး ပၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ပၢ်ယွၤကမၤမုာ်ထီၣ်ဘၣ်အသး ကသူၣ်မံသးမံဘၣ်ဝဲဒၣ်အဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပသးအိၣ်ဃ့သ့ၣ်ကညးတၢ်လၢ ပထံပကီၢ်တဘ့ၣ်အံၤအဂီၢ်န့ၣ်လီၤ. ပသ့ၣ်ညါဘၣ်လၢခီဖျိလၢထံကီၢ်တဘ့ၣ်အံၤ တၢ်ဒုးတၢ်ယၤအဃိန့ၣ်ဒီး ပဒူဖိသဝီဖိထံဖိကီၢ်ဖိသ့ၣ်တဖၣ်လီၤမုၢ်ပြံပြါလၢတၢ်လီၢ်အါဒံအတီၤ, ဒီးတနီၤန့ၣ်ကအိၣ်ဝဲဒၣ်လၢပှၤခိၣ်ပှၤလၢ်အကျါန့ၣ်လီၤ. ပၢ်ယွၤပဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပဒူဖိသဝီဖိသ့ၣ်တဖၣ်လၢအအိၣ်လၢပှၤခိၣ်ပှၤလၢ်အကျါ, ကစၢ်ယွၤကကဟုဘ့ၣ်ကယာ်ဘၢအီၤဆၢကတီၢ်ခဲအံၤ ခီဖျိလၢတၢ်စူၤအဃိန့ၣ်ဒီး အဝဲသ့ၣ်ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်န့ၣ် ပနၢ်ပၢၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပကလဲၤဒီးမၤစၢၤအီၤလၢပနီၢ်ကစၢ်ဒၣ်ဝဲ ပမၤစၢၤတသ့ဘၣ်. သ့ဒၣ်ထဲတမံၤလၢပဃ့ထီၣ်ကိးထီၣ်လၢနၤ, နမ့ၢ်ကစၢ်တဂၤလၢသ့တၢ်လီၢ်ထံးတၢ်တုၤကွၢ်တၢ်ဖျါအဃိန့ၣ်ဒီး ပၢ်ဧၢ, သးကညီၤဒီးမၤစၢၤဘၣ်စ့ၢ်ကီးဒံး ပဒူဖိသဝီဖိလၢဟးအိၣ်လၢပှၤခိၣ်ပှၤလၢ်အကျါ လၢတၢ်ဟးဃ့ၢ်မှံဟးဖှိၣ်အပူၤ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကစၢ်ယွၤကလုၢ်အီၣ်လုၢ်အီအီၤ, ကအီၣ်ဘၣ်အီဘၣ်, ကူၣ်ဘၣ်တိၢ်ဘၣ်ဂ့ၤဘၣ်, ကစၢ်ယွၤကဒုးပူၤဖျဲးအီၤဒီး ဒုၣ်ဒါအၢသီ ပှၤတတီတလိၤအတၢ်ကူၣ်အၢတၢ်သီ, ဒ်န့ၣ်အသိးကဘီယူၤအတၢ်တ့ၢ်လီၤကျိချံမျိာ်သၣ် အကလုာ်ကလုာ်အဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ဖဲတုၤတၢ်လီၢ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢသ့ၣ်ညါနၤ, အဲၣ်နၤပျံၤနၤပာ်ဒိၣ်နၤလၢတၢ်မူပူၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, သးအိၣ်ဃ့သးကညီၤစ့ၢ်ကီးတၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမး, ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အကလုာ်ကလုာ်လီၤ. တနီၤဒၣ်လဲာ်န့ၣ် တၢ်ဆူးတၢ်ဆါအမံၤသ့ၣ်တဖၣ်န့ၣ် ပကိးအီၤတဘၣ်ဘၣ်. အဃိန့ၣ်ဒီးပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤလၢပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤ ကသံၣ်ကသီလၢအဝဲသ့ၣ်တဖၣ်အီဝဲသူဝဲဆဲးဝဲခဲလၢာ်ခဲဆ့န့ၣ် ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ကဘျုးက့ၤဘျါက့ၤဝဲဒၣ်လၢကစၢ်ယွၤအမံၤလၤကပီၤ, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခုတၢ်သူၣ်မံသးမုာ်အဂီၢ်, ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးပှၤလၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါအပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢ နီၢ်ခိနီၢ်သး သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကသံၣ်သရၣ်သရၣ်မုၣ်လၢ ကွၢ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, လၢတၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါအပူၤစ့ၢ်ကီး အဝဲသ့ၣ်တဖၣ်ကစၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ, ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒ်န့ၣ်အသိးကစၢ်ယွၤကဟ့ၣ်အီၤတၢ်သူၣ်စူၤသးစူၤ, အဝဲသ့ၣ်ကအိၣ်ဒီးတၢ်သူၣ်စူၤသးစူၤတၢ်ဒိသူၣ်ဒိသးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဖီခိၣ်အဂီၢ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးဒံး ကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိယွၤအိၣ်လၢမူခိၣ်ဧၢ, ပသးအိၣ်ဃ့သးကညီၤစ့ၢ်ကီးတၢ်လၢ ပမုၢ်ခရံာ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိလ့ၤပျဲၢ်ဘီၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲး လၢတၢ်လုၢ်အီၣ်နီၢ်ခိသးသမူပူၤ တဂၤလၢလီၢ်ကျဲသနၢၣ်ဒၣ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးကစၢ်ယွၤကအံးထွဲကွၢ်ထွဲအီၤလၢတၢ်ဖံးတၢ်မၤအပူၤ, ဒ်န့ၣ်အသိးလၢ တၢ်ဖံးတၢ်မၤအပူၤစ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢနာ်န့ၢ်လၢဂံၢ်ဘါတဂ့ၤ, မ့ၢ်ခီကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်ယွၤ ဘၣ်ကစၢ်ယွၤလၢနီၣ်ဂံၢ် 1 လၢအတၢ်အိၣ်မူပူၤ, ဒ်န့ၣ်အသိးကမ့ၢ်ခရံာ်ဖိဟံၣ်ဖိဃီဖိလၢအဲၣ်နၤပျံၤနၤပာ်ဒိၣ်နၤ, ဒီးကမ့ၢ်ခရံာ်ဖိဟံၣ်မုၣ်ဃီပၢၤ, ကမ့ၢ်ခရံာ်ဖိဟံၣ်ဖိဃီဖိဒီးအိၣ်ဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလၢမုၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ, ပအိၣ်ဒီးပှၤလၢဖံးသကိးမၤသကိးတၢ်, တၢ်အိၣ်ဖှိၣ် နဲၣ်ရွဲၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤပၢၤစ့, တၢ်အိၣ်ဖှိၣ်ပှၤစီၣ်လီခီ, ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤပှၤလၢဖံးသကိးမၤသကိးတၢ်လၢတၢ်အိၣ်ဖှိၣ်ပူၤကိးဒံနီၢ်ဂၤဒဲး, ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ဒီးတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်, တၢ်သးခုကစီၣ်ကဒိၣ်ထီၣ်ထီထီၣ်ဒီးကဝၤက့ၤအခီၣ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လၢပမုၢ်ခရံာ်တၢ်အိၣ်ဖှိၣ်အပူၤပူၤစ့ၢ်ကီးဒီး ဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤကဆိၣ်ဂ့ၤက့ၤ ဖိဒံဖိသၣ်သ့ၣ်တဖၣ် ဆၢကတီၢ်ခဲအံၤ အဝဲသ့ၣ်တဖၣ်လၢကၠိပျၢ်ကသုၣ်အဃိန့ၣ်ဒီး အဝဲသ့ၣ်အိၣ်ဒီးတၢ်ဖံးလိမၤဒိးတၢ်လၢတၢ်မၤလိဝဲဒၣ် ယိၤကလံၤမ့ၢ်ဂ့ၤ, ဒီးသယီသ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဒၣ်ဝဲသ့ၣ်တဖၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဃုာ်ဒီးသရၣ်သရၣ်မုၣ်လၢဟ့ၣ်လီၤအသးဒီးသိၣ်လိနဲၣ်ယုာ်ဒီးဟံးစုနဲၣ်ကျဲအဝဲသ့ၣ်တဖၣ်စ့ၢ်ကီး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါသးကညီၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး ဖိမုၣ်ဖိခွါဆံးသ့ၣ်တဖၣ်အံၤ လၢတၢ်ဖံးလိမၤဒိးအပူၤ အဝဲသ့ၣ်တဖၣ်ကအိၣ်ဒီးတၢ်ဂုာ်ကျဲးစၢး, ကအိၣ်ဒီးတၢ်ဒိကနၣ် မိၢ်ပၢ်သရၣ်သမါကလုၢ်, ကအိၣ်ဒီးတၢ်ယူးယီၣ်ပာ်ကဲ, ဒ်န့ၣ်အသိးမုၢ်တနံၤန့ၣ် ဖိသ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ် အဂ့ၤကတၢၢ်အဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး တနံၤညါအံၤ အဝဲသ့ၣ်တဖၣ်လၢတၢ်ဖံးလိမၤဒိးဝဲဒၣ်ဆၢထၢၣ်ထံစကူအပူၤ, ကစၢ်ယွၤကဆိၣ်ဂ့ၤဆိၣ်ဝါအီၤလၢတၢ်ဖံးလိမၤဒိးထူကလုာ်ယွၤကထါအပူၤမ့ၢ်ဂ့ၤ, လၢတၢ်ကၠီသကိးဝဲဒၣ်တၢ်သူၣ်ဝံၣ်သးဆၢအပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ လၢနီၢ်ခိနီၢ်သး ဒ်န့ၣ်အသိး သရၣ်သရၣ်မုၣ်လၢဟံးစုနဲၣ်ကျဲဒီးသိၣ်လိနဲၣ်ယုာ်အီၤသ့ၣ်တဖၣ်စ့ၢ်ကီး, ကစၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအလၢပှဲၤ တၢ်စံးတၢ်ကတိၤ တဘီလၢ်လၢ်လၢကစံးကတိၤဝဲ ကမ့ၢ်တၢ်ဟဲခီဖျိသးလၢကစၢ်ယွၤအဂီၢ်, ပၢ်ဧၢ, သးကညီၤစှၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီး ပပိာ်မုၣ်ကရၢဝဲၤကျိၤစ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤက့ၤ ပသရၣ်မုၣ်ဟဲဆၢမ့ၢ်ဂ့ၤ, မ့ၢ်ဒီးသရၣ်မုၣ်မူလ့မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဝဲသ့ၣ်တဖၣ် လၢတၢ်တီခိၣ်ရိၣ်မဲအပူၤ ကစၢ်ယွၤကဆိၣ်ဂ့ၤအီၤ, တၢ်တိာ်တၢ်မုၢ်လၢ်ခဲလၢာ်ခဲဆ့ ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်အီၤ, ဒီးပပိာ်မုၣ်ကရၢဝဲၤကျိၤတကျိၤအံၤစ့ၢ်ကီး ကဒိၣ်ထီၣ်ထီထီၣ်ဝဲဒၣ်အဂီၢ်, ပၢ်ယွၤဧၢ, သးကညီၤစှၤဒီးမၤစၢၤန့ၣ်တက့ၢ်. မၤစၢၤဘၣ်စ့ၢ်ကီးဒ် ကရူၢ်ခိၣ် ကရူၢ်ဖိလံၤပျဲၢ်ဘီၣ်ခိၣ်ဒ်နီၢ်ဂၤဒဲးလၢ ဖံးသကိးမၤသကိးတၢ် ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သးအဂီၢ်, ပၢ်ယွၤဧၢ, သးကညီၤစှၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး ဟါပိာ်မုၣ်ကရၢအတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပၢ်ယွၤဧၢ, ပဃ့ဆိတၢ်လၢနၤလၢနကဆိၣ်ဂ့ၤဘၣ်စ့ၢ်ကီးဒ် တၢ်ဘူၣ်တၢ်ဘါ အတၢ်ဘူၣ်တၢ်ဘါစ့ၢ်ကီး ကစၢ်ယွၤကလဲၤဆိတၢ်လၢပမဲာ်ညါအဂီၢ်, ပၢ်ယွၤဧၢ, သးကညီၤစှၤဒီးမၤစၢၤန့ၣ်တက့ၢ်. ပၢ်ယွၤကဆိၣ်ဂ့ၤက့ၤပှၤလၢကဟံးန့ၢ်တၢ်ရဲၣ်တၢ်ကျဲၤကိးဒ်နီၢ်ဂၤဒဲး, ကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့လၢနီၢ်ခိနီၢ်သးကိးဒ်နီၢ်ဂၤဒဲးအဂီၢ်, ပၢ်ဧၢ, သးကညီၤစှၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ခဲမုၢ်ဆ့ၣ်ပအိၣ်စ့ၢ်ကီးဒီးအဖုသးပှၢ်မုၢ်နံၤ, ဒီးပစံးဘျုးကစၢ်ယွၤဒိၣ်မးလၢ ပခိၣ်ပနၢ်သ့ၣ်တဖၣ် သုးကျဲၤဒီးပာ်လီၤန့ၢ်ပှၤလၢ ဖုသးပှၢ်မုၢ်နံၤဒံးအဃိ သးခုဒီးစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ဒီးပနၢ်ဟူဘၣ်ဝဲဒၣ်လၢပခိၣ် ပခွံဆၢခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ်ဆှၢလီၤဝဲဒၣ်သရၣ်သရၣ်မုၣ်သ့ၣ်တဖၣ် လၢကဟဲဒီးကလဲၤဒီးစံၣ်တဲၤတဲလီၤတၢ်န့ၣ်လီၤ. ပၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်လၢတၢ်လဲၤထီၣ်က့ၤလီၤအပူၤ, ကစၢ်ယွၤကဆိၣ်ဂ့ၤဝဲသ့ၣ်တဖၣ်, ကစၢ်ယွၤကဒုးပူၤဖျဲးဒီး တၢ်တတၢတနါ တၢ်ဘၣ်ဒိဘၣ်ထံးကလုာ်လုာ်, တၢ်အၢတၢ်သီကလုာ်လုာ်, ဒီးအဝဲသ့ၣ်တဖၣ် ဒ်အဝဲသ့ၣ်တဖၣ် ကဘၣ်လဲၤဝဲဒၣ်တၢ်လီၢ်ပူၤန့ၣ် အဝဲသ့ၣ်ကတုၤဝဲဒၣ်အဂီၢ် ပၢ်ယွၤဧၢ, သးကညီၤစှၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ခဲမုၢ်ဆ့ၣ်ကီး ဒ်အမ့ၢ်ဝဲဒၣ်ကစၢ်အမုၢ်နံၤခီၣ်ထံးစီဆှံတနံၤလၢကစၢ်ယွၤဟ့ၣ်ပှၤလၢပကဘၣ်ပာ်စီဆှံအီၤ, ဒီးပကဘၣ်ဟဲက့ၤတုၤဃီၤပသးဆူကစၢ်ယွၤအဂီၢ်ထံမဲာ်ညါအသိးန့ၣ်, ပဝဲလၢအမ့ၢ်ဝဲဒၣ်ကစၢ်ဖိမုၣ်ဖိခွါလၢအမ့ၢ်ဝဲဒၣ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒ်ဘၣ်တၢ်ကိးပှၤလၢပှၤခရံာ်ဖိအသိး ပကသ့ၣ်ညါခရံာ်ဖိအတၢ်မ့ၢ်တၢ်, ဒီးပကသ့ၣ်နီၣ်ထီၣ်မ့ၢ်အိၣ်ဘှံးနံၤခီၣ်ထံးစီဆှံ ဒီးပကပာ်စီဆှံအီၤ, ဒီးပကဟဲက့ၤဒီးတုၤဃီၤပသးလၢကစၢ်ယွၤခီၣ်ထံးမဲာ်ညါကိးဒ်နီၢ်ဂၤဒဲး, ဒီးပကနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးကစၢ်ယွၤအကလုၢ်ကထါလၢသီၣ်ထီၣ်သ့ၣ်တဖၣ်ကမူလၢပသးကံၢ်ပူၤ, ဒီးပကဒိကနၣ်ဒီးစိာ်မူစိာ်ဂဲၤလၢပသးသမူအတၢ်လဲၤ, ဒီးပကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် ပၢ်ဧၢ, သးကညီၤစှၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤကဆိၣ်ဂ့ၤက့ၤကစၢ်ဖိမုၣ်ဖိခွါ တနီၤလၢအိၣ်ဝဲဒၣ်လၢတၢ်ခံးကျါလၢတၢ်လဲၤကနူၤကဲၤပၤ အိၣ်ဒံးဝဲဒၣ်အါမးန့ၣ်လီၤ. ပၢ်ယွၤဧၢ, နကလဲၤထိးဘၣ်စ့ၢ်ကီး နဖိမုၣ်ဖိခွါသ့ၣ်တဖၣ်အံၤ လၢသးမုာ်စီဆှံဒီးနကဘိၣ်ဘံထီၣ်ဘၣ်က့ၤအီၤဒီး အဝဲသ့ၣ်တဖၣ်ကမ့ၢ်က့ၤ ပှၤသ့ၣ်တဖၣ်လၢသ့ၣ်ညါနၤဒီးဟဲက့ၤဆူနခီၣ်ထံးမဲာ်ညါအဂီၢ် ပၢ်ဧၢ, သးကညီၤစှၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ခဲမုၢ်ဆ့ၣ်ကဒ်အမ့ၢ်ဝဲဒၣ် ဖုသးပှၢ်အိၣ်မုၢ်နံၤအသိး ပကမ့ၢ်ဖိသ့ၣ်တဖၣ်လၢ မၤလၤကပီၤနၤ ကစၢ်ယွၤကဆိၣ်ဂ့ၤက့ၤ ပတၢ်ဘူၣ်ထီၣ်ဘါထီၣ်စးထီၣ်လၢဂီၤထၢၣ်သၢအတၢ်ဘူၣ်တၢ်ဘါမ့ၢ်ဂ့ၤ, ဒ်န့ၣ်အသိးလၢဂီၤခီအတၢ်ဘူၣ်တၢ်ဘါ တၢ်အုၣ်သးမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤပှၤလၢကအုၣ်သး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒ်န့ၣ်အသိးလၢမုၢ်ထူၣ်အတၢ်ဘူၣ်တၢ်ဘါ, ဒ်န့ၣ်အသိးဟါကျဲၤစကရၢအတၢ်ဘူၣ်တၢ်ဘါ ကစၢ်ယွၤကဆိၣ်ဂ့ၤဆိၣ်ဝါပှၤဒီတနံၤညါ ကစၢ်ယွၤကလဲၤဆိတၢ်လၢပမဲာ်ညါအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီး ကစၢ်ယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီး ကီးဒီးပၢ်သ့ၣ်တဖၣ်လၢတၢ်ဖံးလိမၤဒိးအပူၤစ့ၢ်ကီး ပၢ်ယွၤကဆိၣ်ဂ့ၤဆိၣ်ဝါဝဲသ့ၣ်တဖၣ် မ့ၢ်ပၢ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်န့ၣ်လီၤ. ပၢ်ယွၤဧၢ, လၢ ဖိလံၤသ့ၣ်တဖၣ်ကအီၣ်ဘၣ်အီဘၣ် အဝဲသ့ၣ်ကဘၣ်အိၣ်ကျဲးစၢးမၤဝဲဒီးဟ့ၣ်လီၤသးအသိးန့ၣ်ဒီး ပၢ်ယွၤဧၢ, မ့ၢ်ပၢ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်, မ့ၢ်ပၢ်သ့ၣ်တဖၣ်လၢသ့ၣ်ညါနၤ ဆၢနၢ်ဟူဘၣ်နကလုၢ်နကထါဒီးမၤလိသကိးကစၢ်ယွၤကလုၢ်ကထါအသိး အဝဲသ့ၣ်တဖၣ် ကစၢ်ယွၤကဆိၣ်ဂ့ၤဒံးအီၤလၢသးသမူအတၢ်လဲၤတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါပှဲၤဒီးအိၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤအဂီၢ် ပၢ်ဧၢ, သးကညီၤစှၤဒီးမၤစၢၤဘၣ်စ့ၢ်ကီးဒ်ပၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, တနံၤညါအံၤစ့ၢ်ကီး ကစၢ်ယွၤကဆိၣ်ဂ့ၤပှၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲလၢတၢ်ဖံးတၢ်မၤအပူၤ တၢ်လဲၤထီၣ်က့ၤလီၤအပူၤ, ကစၢ်ယွၤကဆိၣ်ဂ့ၤပှၤ, ကစၢ်ယွၤကဆှၢပှၤ, ပခီၣ်ခါဖိလၢပကခါထီၣ်အီၤ တဘီအဂီၢ်န့ၣ် ပမ့ၢ်ခီၣ်ခါလၢအဃံလၤဝဲ, ဒ်န့ၣ်အသိးပတၢ်စံးတၢ်ကတိၤလၢပကစံးကတိၤအီၤတဘီစ့ၢ်ကီး ကမ့ၢ်တၢ်စံးတၢ်ကတိၤလၢအကဲဘျုး ဒီးမၤမုာ်ဝဲဒၣ်ပှၤအသူၣ်ပှၤသးအဂီၢ် ပၢ်ယွၤဧၢ, ဆိၣ်ဂ့ၤပှၤ, နဲၣ်လိပှၤလၢတနံၤညါအံၤပတၢ်အိၣ်မူ ပၢဘၣ်ပှၤ, ပၢဘၣ်စ့ၢ်ကီးပသူၣ်ပသးလၢတနံၤညါအံၤပတၢ်အိၣ်မူပတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢမုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤကဆိၣ်ဂ့ၤက့ၤ ပဝဲဒၣ်ကစၢ်ဖိမုၣ်ဖိခွါ လၢဟဲဘူၣ်ထီၣ်ဘါထီၣ်ဘၣ်ကစၢ်ယွၤသ့ၣ်တဖၣ်ကိးဒ်နီၢ်ဂၤဒဲး လၢဆဲးကျိးနံၣ်တီၤမ့ၢ်ဂ့ၤ, လၢ Zoom မ့ၢ်ဂ့ၤ, လၢ Telegram လၢ YouTube မ့ၢ်ဂ့ၤ, ဒီးလၢ ယွၤတၢ်လုၢ်ဟံၣ်ပူၤအံၤမ့ၢ်ဂ့ၤ, ပၢ်ယွၤကဆိၣ်ဂ့ၤပှၤ, ပကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ တၢ်သူၣ်တၢ်မုၢ်လၢ်ခဲလၢာ်ကစ့ ကစၢ်ယွၤကမၤလၢထီၣ်ပှဲၤထီၣ်ဘၣ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢ ပှၤလၢဘူၣ်သကိးဘါသကိးတၢ်လၢ Zoom သ့ၣ်တဖၣ်စ့ၢ်ကီး ပအိၣ်စ့ၢ်ကီးဒီးပဖံပဖုသးပှၢ်သ့ၣ်တဖၣ် ပၢ်ယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် လၢမ့ၢ်တူၢ်ပှၢ်တီၤမ့ၢ်ပှၤသ့ၣ်တဖၣ်လၢအဂုာ်ကျဲးစၢး ဒီးကဲထီၣ်စ့ၢ်ကီးတၢ်မၤလိအဂ့ၤကတၢၢ် ဒိကွၢ်လိအဂ့ၤကတၢၢ်လၢပဂီၢ်အသိး ကစၢ်ယွၤကဆိၣ်ဂ့ၤဒံးအဝဲသ့ၣ်တဖၣ် ကအိၣ်မူသးဝးဘၣ်ဒံးလၢဖိသိလ့်ကျါ ကဲထီၣ်ဘၣ်ဒံးတၢ်ကုကညီၤဖးဒိၣ် ဒိကွၢ်လိအဂ့ၤကတၢၢ်ဖးဒိၣ်အဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်ကိးထီၣ်နၤလၢ မုၢ်ဂီၤဒီးကတီၢ်နၣ်ရံၣ်အံၤ ပတၢ်ဃ့ထီၣ်ကိးထီၣ်သ့ၣ်တဖၣ်မ့ၢ်အိၣ်လီၤတဲာ်ဒီး ကစၢ်ဧၢ, နကမၤလၢထီၣ်ပှဲၤထီၣ်ဘၣ်စ့ၢ်ကီးဒ်တၢ်ဘၣ်နသးန့ၣ်တက့ၢ်. ပဃ့ထီၣ်ကိးထီၣ်လၢနၤတမ့ၢ်လၢပမံၤဒီးပတၢ်တီတၢ်လိၤဒီးပတၢ်ဂံၢ်တၢ်ဘါဘၣ်. ပဃ့ထီၣ်ကိးထီၣ်နၤထဲဒၣ်လၢနဖိအသးဘိယ့ၣ်ၡူးခရံာ်အမံၤလီၤ. ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. လၢမူခိၣ်ပပၢ်ဧၢ, မ်နမံၤကဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. တုၤလၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢအံၤစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ပအိၣ်မုာ်ဂီၤ ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်ဆူၣ်ဆူၣ်ဃၣ်လီၤ. အၤမ့ၣ်. ဆူနပသး ခုချံထူမ့ၢ် လၢနပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢၤ ပတၢ်မုၢ်လၢ် ပလၢပလံၤ ပတိၢ်မ့ၢ်နၤ. ပကွဲမုာ်ဘၣ်စ့ၢ်ကီး ခဲကနွံနၣ်ရံၣ်တၢ်ဘါ ပအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ လီၤဆီဒၣ်တၢ်လၢ ဖုအီၤဖုဝါ တၢ်ရ့လိာ်မုာ်လိာ် ဃုာ်ဒီးပသရၣ်မုၣ်သးမံထူ တၢ်စံးဘျုးစံးဖှိၣ်တဘျီဃီ ပကွဲမုာ်ပှၤကိးဂၤဒဲး လၢကဘူၣ်သကိးဘါသကိးတၢ်စ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢသုးဘူးအသးလၢကစၢ်ခီၣ်ထံးမဲာ်ညါ, ရ့လိာ်မုာ်လိာ်အသးဒ်ကစၢ်အဖိ ဒ်နကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ဃုာ်ဒီးပှၤလၢအမၤသကိးတၢ်ကိးဂၤဒဲး စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးသူၣ်စၢ်သးဘီၣ်လၢမၤသကိးတၢ်ဒီးကိးဂၤဒဲး, တနံၤညါအံၤ ပိာ်ထွဲထီၣ်အခံလၢ တၢ်ရ့လိာ်မုာ်လိာ်ဖုအီၤဖုဝါ, တၢ်ရ့လိာ်မုာ်ဃိဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါလၢကဘၣ်တၢ်မၤအီၤလၢ နွံနၣ်ရံၣ်အကတီၢ်လၢသရိာ်စိမိၤအပူၤစ့ၢ်ကီး, ဃုာ်ဒီးပိာ်ထွဲထီၣ်အခံလၢဖိသၣ် Saturday Sunday School သ့ၣ်တဖၣ်, တနံၤညါအံၤတၢ်လၢဘၣ်သုးကလဲၤအီၤသ့ၣ်တဖၣ်, ဃုာ်ဒီးပိာ်မုၣ်ကရၢတၢ်ဘူၣ်တၢ်ဘါလၢခဲမးကၢ ခဲမုၢ်ဆ့ၣ် မုၢ်ဒ့ခွါသရၣ်ဆလါလၢကအုၣ်သး, ဃုာ်ဒီးပဖိသ့ၣ်တဖၣ်လၢတချုးက့ၤလီၤကၠိ, ကတီကရူၢ်မဲကဟံးန့ၢ်ဝဲဒၣ်ဖုသးပၠူၣ် မုၢ်နံၤတၢ်ရဲၣ်တၢ်ကျဲၤ, သးစၢ်တၢ်ဘူၣ်တၢ်ဘါ, တၢ်လၢရ့လိာ်မုာ်လိာ်သးလၢတၢ်မၢလီၤ, ဃုာ်ဒီးပၢ်သ့ၣ်တဖၣ်တၢ်မၤလိလၢကလီၤဘၣ်လၢနီၢ်ဘီၣ်ဆံး, ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤအံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုး ဃုာ်ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်သ့ၣ်တဖၣ်ခဲလၢာ်ခဲဆ့, အဒိၣ်ကတၢၢ် ဖုသးပၠူၣ်အသးလၢအဲၣ်ဒိးသးခုကစီၣ်အံၤ ကလီၤဘၣ်လၢတနံၤအံၤ ပဝဲကညီဒီတကလုာ်အလိၤ, ဃုာ်ဒီးယွၤအပှၤမုၣ်လၢအိၣ်လၢသရိာ်စိမိၤပူၤ, လၢ Zoom meeting, Facebook live stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. စံးဘျုးကစၢ်လၢဟ့ၣ်ပှၤမုၢ်နံၤအသီတနံၤဒီး Happy New Day to you all. တၢ်ဘျုးကိးဂၤဒဲး, စံးဘျုးဘၣ်ပှၤကိးဂၤဒဲးန့ၣ်လီၤ. ဒီးခဲကနံၣ်နၣ်ရံၣ် ပကရ့လိာ်မုာ်လိာ်သကိးပသး ပကဘၣ်စ့ၢ်ကီးပဖုသရၣ်သရၣ်မုၣ်သ့ၣ်တဖၣ်လၢ Zoom meeting.